Hello, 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 hello. ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် သးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. Hello, hello, hello. ကဲဝဲဒၣ် ပကမၤဟူးမၤဝးထီၣ်ဒီးအဝဲ live အဝဲဒၣ် video live တစဲးဖိဘၣ်. အဝဲဒၣ်တၢ်အိၣ်သးဒီး ပသ့ၣ်ညါလီၤ ပတတဲတၢ်အါဘၣ်, ပကတဲ တၢ်လၢကဲထီၣ်သး မုၢ်မဆါန့ၣ်ဒီး အဲၣ်ဒိးဟ့ၣ် တၢ်ဂ့ၢ်တခါန့ၣ်ဒီး တမ့ၢ်လၢအအိၣ်ပာ်ခဲအံၤဘၣ်နီၤ, အအိၣ်ပာ်ခဲခဲလံနာ်က့ဒီး ပှၤမၤဖျါထီၣ်လၢမုၢ်မဆါတနံၤညါအံၤ အဝဲပထံၣ်ဘၣ်က့ၤယၤန့ၣ် လၢပကွၢ်ဒၣ်လၢ အဲၣ်ဒိးဒုးသ့ၣ်ညါလိာ်သကိးပသးတစဲးဖိ, အဝဲဒ်သိးလၢပကနၢ်ပၢၢ်ဝဲဒၣ်တၢ်မိၢ်လံၤမိၢ်ပှၢ်ခိၣ်သ့ၣ်တစဲး ဘၣ်ဃးဝဲဒၣ်လၢ ICE န့ၣ်လီၤ. ခဲအံၤဒ်ပတတဲကီၢ်သူလ့ၤတၢ်အိၣ်ကစီၤဘၣ်, ပတဲဝဲဒၣ်လၢ ပကထီၣ်ဒုးထီၣ်ခးလိာ်သးနာ်က့ဒီး ပကနၣ်က့ၤတၢ်ဂ့ၢ်တၢ်ကျိၤလၢ တၢ်မဲာ်ညါနီၢ်နီၢ်ဒ်တမ့ၢ်ဘၣ်, ဝဲဒၣ် နာ်က့ဒီးတၢ်ခဲလၢာ်ဒ်ဘၣ်ပလီၢ်သး, ပပှၤကညီအံၤဒီး အဝဲအ့ၣ်လိာ်သး မၤတဒၢးလိာ်သး မၤဆါလိာ်သးဖးယံာ်လံ, ပနၢ်ဟူလၢပှၤတဲ KNU ကဲထီၣ်ခးဝဲဒၣ် KTLA တၢ်သ့ၣ်တဖၣ်န့ၣ် ဟီဒီးပစးဂ့ၤဒ်တဲဝဲတမ့ၢ်ဘၣ်, နာ်သက့ဟီန့ၣ်ဒ် ဒ်လဲၣ်ဒ်ဒီးဘၣ်ပလီၢ်သး, တၢ်လၢတၢ်မၤန့ၣ် ပှၤတမၤတဘျီဃီဘၣ်, နာ်က့ဟီဒီး တၢ်ကစီၣ်လၢ ဒ်သိးပှၤကပၢဝဲဒၣ်ဝီၤလ့ၤဒီးတၢ်ရဲၣ်တၢ်ကျဲၤအိၣ် ပှၤသုးဖိသ့ၣ်တဖၣ် လၢကထီၣ်ဖျိးဝဲဒၣ်တၢ်လီၢ်ဝဲန့ၣ်, ဒ်လဲၣ်ဂ့ၤဒီးပဘၣ်သ့ၣ်နီၣ်ပပှၤကလုာ်တၢ်ထုကဖၣ်, တၢ်မ့ၢ်ကဲထီၣ်သးဒီးပှၤမ့ၢ်ဘၣ်သံန့ၣ်မ့ၢ်ဒၣ်သုးမုၢ်သံၣ်ဘိ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်လီၤ. တမ့ၢ်ပှၤဂၤဘၣ်. Hello အဲၣ်ခုၣ်ဖိ Hello ထ့ဆိ, ဝဲဒၣ် ပအဲၣ်ဒိးတဲယါန့ၣ်လီၤ. ပှၤလၢအဘၣ်သံဘၣ်ပှၢ်န့ၣ်မ့ၢ်ဒၣ် ပသုးမုၢ်သံၣ်ဘိဒီးကမျၢၢ်န့ၣ်လီၤ. အဃိဒီးတၢ်ဂ့ၢ်အီၤဒီးပကတဲဘၣ်ဃးဒၣ်လၢ ICE န့ၣ်လီၤ. အဝဲဒၣ်ဖးယံာ်ကဲ, ဖးယံာ်ကဲဒီး ဆူၣ်ထီၣ်ရူၢ်ရူၢ်နၤဝဲတကျါအံၤ ပှၤဘၣ်တဲတစဲးဖိ, အဝဲဒၣ်ဒ်သိးလၢပက နၢ်ပၢၢ်ဝဲဒၣ် ICE အဂ့ၢ်ကဲထီၣ်သး, ICE န့ၣ်ဒ်ဆီပှၤအါဂၤသ့ၣ်ညါတ့ၢ်ဝဲလံ, အိၣ်ထီၣ်ဝဲဒၣ်လၢနံၣ်မတၤလါမတၤနီၢ်ကီၢ်ဒီး ICE ဒ်တအိၣ်ထီၣ်ဝဲဒၣ်လၢ 2025 ဝဲအံၤဘၣ်, 26 ဝဲအံၤဘၣ်, တၢ်လၢ ICE န့ၣ်ဒီးနီၢ်ကီၢ်န့ၣ်ဒီးဘၣ်တၢ်အိၣ်ဝဲဒၣ်လံလၢ 2003 လံဘၣ်တၢ်ဒုးအိၣ်ထီၣ်န့ၣ်န့ၣ်, နာ်က့ဟီန့ၣ်ဒီးအဝဲ အတၢ်ဟူးတၢ်ဂဲၤဒ်ပထံၣ်ဘၣ်လၢ ဟဲဖျါထီၣ်ဝဲဒၣ်လၢမုၢ်မဆါတနံၤညါဒ်ဖးဆူညါ, အဃိဒီးပကဲက့ၤ လၢဘၣ်ဃးလၢ ICE အ background တစဲးဖိ, အဃိဒီးတချုးလၢပလဲၤလၢတၢ်တဲသကိးဘၣ်န့ၣ်ဒီး ပှၤဟဲကွၢ်ဆံတဂၤလံ, ပဆၢဂ့ၤဆၢဝါလိာ်ပသကိးပသး, ပကအိၣ်ဂံၢ်အိၣ်ဘါ အိၣ်ဆူၣ်အိၣ်ချ့, အိၣ်ဒီးတၢ်သူၣ်ဒူသးဒူ, အဝဲန့ၣ်န့ၣ် မ့ၢ်ဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. အဝဲဒၣ်ပကိးဒၣ်လၢ Immigration and Customs Enforcement လၢမ့ၢ်ဝဲဒၣ် ICE ဝဲန့ၣ်န့ၣ်, ပမ့ၢ်ကွၢ်က့ၤန့ၣ်န့ၣ် အဝဲဒၣ်ခီမ့ၢ်န့ၣ် ယတဲတ့ၢ်လီၤ တၢ်ကတိၤလၢယတဲအီၤဒီး အဝဲမ့ၢ်ဒၣ်တခါဃီအလီၢ်လီၢ်န့ၣ်လီၤ. တၢ်သးလၢ ICE န့ၣ်ဒီး အဝဲမ့ၢ်ဝဲဒၣ် အဝဲဒၣ် government ထံကီၢ်ဒီတဘ့ၣ်ညါ အပှၤမၤတၢ်ဖိတခါစ့ၢ်ကီး လၢ အဝဲဟဲဝဲဒၣ်လၢဟံၣ်ဝါ, အဃိဒီးထီဘိယတဲဝဲဒၣ်ပပှၤကညီဖိန့ၣ်ဒီး ပမုၢ်လၢ်အီၤပှၤဂၤတသ့နီတဘျီဘၣ်. နမုၢ်လၢ်အီၤ Democratic အ party တသ့ဘၣ်, နမုၢ်လၢ်အီၤ Republican အ party တသ့ဘၣ်, တၢ်တမ့ၢ်ပတၢ်ဘၣ်. အဝဲဒၣ်ဟ့ၣ်ပှၤတၢ်ခွဲးတၢ်ယာ်လၢပကအိၣ်မူကအိၣ်ဂဲၤအဂီၢ်န့ၣ်လီၤ. အဝဲမ့ၢ်ထုးထီၣ်ကွံာ်တၢ်ခွဲးတၢ်ယာ်န့ၣ်ဒီး အဝဲမ့ၢ်ထုးထီၣ်ကွံာ်ဝဲဒၣ်ပတၢ်ခွဲးတၢ်ယာ်န့ၣ်ဒီး လီၤမၢ်လၢာ်ကၠီလီၤ ပမၤတၢ်တဘၣ်နီတမံၤဘၣ်. ဒီးပထံၣ်ဘၣ်လၢမုၢ်မဆါတနံၤညါအံၤန့ၣ်န့ၣ် ပကွၢ်က့ၤဝဲဒၣ် ICE လၢအမဲရကၤန့ၣ်န့ၣ် ပထံၣ်ဘၣ်လၢမၤတၢ်ဖးဆါညါ ဖးဆူၣ်ဖးဆါညါ အဝဲန့ၣ် တလၢကွံာ်ဝဲဒၣ် တၢ်မၤခၢၣ်သ့ၣ်တဖၣ် ဝဲန့ၣ်ဒီးပသ့ၣ်ညါဝဲဒၣ်န့ၣ်လီၤ. ဒီးပှၤတနီၤနီၤတဲဒၣ်ဝဲ သကိးတဲ သကိးဖိတနီၤနီၤလၢပသ့ၣ်ညါန့ၣ် တဲပှၤမၤတၢ်ဖိတနီၤနီၤတမ့ၢ်အမဲရကၤဘၣ်. ဒီးဘၣ်မနုၤလဲၣ် ပကွၢ်က့ၤလၢ ICE န့ၣ်ဒီး နမ့ၢ်သးအိၣ်လဲၤနုာ်လီၤ နလဲၤနုာ်လီၤသ့စ့ၢ်ကီး, အဝဲဒၣ် လၢညါဒီးနီၢ်ကီၢ် ICE န့ၣ်ဒီး အဝဲအိၣ်ဝဲဒၣ်လၢ အဝဲဒၣ်အိၣ်ဝဲဒၣ်လၢ ဘၣ်တၢ်ဒုးအိၣ်ထီၣ်လၢ 2023, အဝဲန့ၣ်ပသ့ၣ်ညါလၢမ့ၢ်ဝဲဒၣ် ပှၤတဖုလၢကဘၣ်ကွၢ်ဝဲဒၣ် ကွၢ်ထွဲဝဲဒၣ် immigration အဝဲဒၣ် illegal immigration အဝဲန့ၣ် ပှၤသ့ၣ်တဖၣ်န့ၣ်ဒီး အမူအဒါဝဲဒၣ် လၢအဝဲဒၣ် Homeland Security အဝဲဒၣ် အ department ဖဲန့ၣ်န့ၣ်ဒီး အမူအဒါအိၣ်စ့ၢ်ကီးဝဲဒၣ်လၢ ကဘၣ်မၤစၢၤဝဲဒၣ် အဝဲဒၣ် ထံကီၢ်တၢ်ဘံၣ်တၢ်ဘၢ ပှၤလၢဟဲနုာ်လီၤတတီတတြၢ်သ့ၣ်တဖၣ် အဝဲန့ၣ်ပသ့ၣ်ညါဘၣ်ဒ်န့ၣ်, မ့မ့ၢ်လၢ အဝဲအိၣ်ဝဲဒၣ်လၢ ICE အဃိဒီး ပကထံၣ်ဘၣ်ဝဲဒၣ်န့ၣ်န့ၣ် အိၣ်ဝဲဒၣ်လၢ ERO တခါဒံး, အဝဲ removal operation အဝဲဒၣ်န့ၣ်မ့ၢ်ဝဲဒၣ် enforcement န့ၣ် removal operation န့ၣ် ကိးဒၣ်လၢ ERO နကထံၣ်ဘၣ်လၢ ARSA အလိၤန့ၣ်ဒီး အဝဲအိၣ်ဝဲဒၣ် အတစ့န့ၣ်တဒ်သိးဘၣ်, အဝဲဒၣ်နမ့ၢ်ဆီၣ်လီၤဝဲဒၣ်လၢ Google န့ၣ်ဒီး သုကထံၣ်ဘၣ်ဝဲဒၣ်န့ၣ်လီၤ. ပ share ဝဲ screen မ့ၢ်ယၤန့ၣ် မ့ၢ်တန့ၢ်ဘၣ်လဲၣ်တခါအံၤ ဆိကမိၣ်တန့ၢ်ဘၣ်, စးဝဲထံဘီ အလီၤ တခါအံၤဘၣ်လဲၤမၤ အဃိဒီးအဝဲဒၣ် ခဲအံၤပှၤသံကွၢ်ဝဲဒၣ် ကီၢ်သူလ့ၤဟဲအိၣ်ထီၣ်တဘျုးလါလံ တဘျုးသီလံအဃိဒီး လဲၤတုၤဖဲလဲၣ်, အဝဲဒၣ်တၢ်ဂ့ၢ်ဝဲန့ၣ်ဒုး ပကစးထီၣ်သ့ၣ်ညါလၢလါ January 14 သီ, အဝဲန့ၣ်န့ၣ်ဒီး ပဆိကမိၣ်သးဒုး ပအဲၣ်ဒိးကၠီၣ်ညၣ်လီၤဆိလီၤလီၤ. အဃိဒီးပဃ့ကညးကမျၢၢ်ကိးနီၢ်ဂၤဒဲး ဒီးခီဒီးပက update တဂ့ၤတၢ်လၢပဘၣ်မၤသ့ၣ်တဖၣ် ကဲအီၤဒုးတၢ်ကစီၣ်လၢ legally လၢကအိၣ်ဝဲဒၣ်လၢကီၢ်သူလ့ၤပဒိၣ်တၢ်ပၢတၢ်ပြးလီၤတံၢ်လီၤဆဲးလၢ ကတိၤတၢ်လၢအမ့ၢ်ဝဲဒၣ် အဝဲဒၣ် accurate အဝဲဒၣ် အဘၣ်လီၤတံၢ်လီၤဆဲးလၢဒ်ဝဲဒၣ်ကီၢ်သူလ့ၤပဒိၣ်အတၢ်ဖံးတၢ်မၤအသိးဟီဒီး အဝဲန့ၣ်ခဲအံၤတအိၣ်ဒံးဘၣ် နာ်က့ဒီး ခဲကတလါ န့ၣ်ဒီးပဒွးလၢ 14 သီ လၢပကိးဒၣ် February 14 သီန့ၣ်ဒီး ပကစးထီၣ်တူၢ်လိာ်က့ၤဝဲဒၣ် တၢ်ကစီၣ်လၢအမ့ၢ်အတီဝဲဒၣ်န့ၣ်လီၤ. အဃိန့ၣ်ဒီး ပကထံၣ်ဘၣ်တၢ်လၢ ICE လၢပကိးဒၣ်လၢ Immigration Council Enforcement တခါ အဝဲဒၣ်န့ၣ် အတစ့န့ၣ်ဒီး ယသး share ဒီး screen လၢယ YouTube န့ၣ်ဒီး ယတၢ်တန့ၢ်ဘၣ်. အဝဲန့ၣ်န့ၣ် ပသ့ၣ်ညါ ဒီးပကတဲဝဲဒၣ်တၢ်မၤတခါတခါတခါဒီး တၢ်မၤန့ၣ်လီၤဆီလိာ်သးဒ်လဲၣ်. မ့မ့ၢ်လၢ enforcement removal န့ၣ် operation န့ၣ်ဒီး တၢ်မၤဒ်လဲၣ်. ဒီးအဝဲဒၣ်လၢ Homeland Security investigation ဒီးပကိးဒၣ်လၢ HSI န့ၣ် အိၣ်ဝဲဒၣ်, အဝဲဒၣ်ဖဲန့ၣ်နကထံၣ်ဘၣ်ဒၣ်အမၤသကိးတၢ်န့ၣ် အိၣ်ဝဲဒၣ်သၢပတီၢ်, အဃိဒီး အိၣ်ဝဲဒၣ်ဒီး အဝဲဒၣ်အိၣ်ဒံးဒီး DHS နာ်က့အိၣ်စ့ၢ်ကီး Homeland Security, Department of Homeland Security န့ၣ်ဒီး အိၣ်ဝဲဒၣ်တပတီၢ်, အခီပညီခဲလၢာ်ခဲဆ့န့ၣ်ဒီး ပှၤလၢအမၤသကိးတၢ်ခဲခဲန့ၣ်ဒီး အိၣ်ဝဲဒၣ်ပှၤလွံၢ်ပတီၢ် နာ်က့လၢညါန့ၣ်ဒီး နကနၢ်ဟူဘၣ်ဝဲဒၣ်လၢ DHS သ့ၣ်တဖၣ်န့ၣ်အိၣ်, အဝဲဒၣ် HSI Homeland Security Investigation န့ၣ်အိၣ်, ပှၤဝဲ နာ်က့ဒီး ICE တခါန့ၣ် ပတထံၣ်ဘၣ်လၢအတၢ်ဟူးတၢ်ဂဲၤအိၣ်ဘၣ်, တအိၣ်နီတဘျီဘၣ်. ဒီးဘၣ်မနုၤလၢဟဲအိၣ်ထီၣ်ဝဲဒၣ်လၢ 2026 အဝဲအံၤ ပထံၣ်ဘၣ်လၢဟဲဒီးဘၣ်ဒိဘၣ်ထံးဒီးပပှၤကညီန့ၣ်လဲၣ်, ပကတဲသကိးန့ၣ်လီၤ. အဝဲဒၣ် တၢ်ဂ့ၢ်တၢတခါန့ၣ်န့ၣ် ဒ်သိးပတဲတ့ၢ်မုၢ်ကလီၤ ပကဘၣ်သ့ၣ်ညါဝဲဒၣ်, ဒီးလၢ ပထံၣ်ဘၣ်ဝဲဒၣ်လၢ ICE န့ၣ်ဒီး အဝဲဟဲအိၣ်ထီၣ်ဝဲဒၣ်လၢန့ၣ်မတၤဒ်တဲဘၣ်န့ၣ်သုဝံၤလံ, အဝဲဒၣ် အိၣ်ဝဲဒၣ်ဟဲဒၣ်ကလဲၤ 2003 ဒီး တၢ်လီၢ်တခါလၢဘၣ်မနုၤလၢကီၢ်အမဲရကၤန့ၣ်န့ၣ် အဝ့ၢ်ခိၣ်န့ၣ်ဘၣ်တၢ်ကိးလၢ White House လဲၣ်. ဘၣ်မနုၤတၢ်တကိးလၢ Black House, Brown House and Yellow House ဘၣ်လၢတၢ်တကိးအီၤဒ်န့ၣ်ဘၣ်လဲၣ်. တၢ်ကိးလၢဟံၣ်ဝါ တၢ်တကိးလၢဟံၣ်သူဟံၣ်ဘီဟံၣ်လါဘၣ်. အဃိန့ၣ်ဒီး ပအဲၣ်ဒိးတဲန့ၣ်ဒီး အဝဲ ပအဲၣ်ဒိးလၢသုကသ့ၣ်ညါတၢ်ဂ့ၢ်မိၢ်ပှၢ်တထံၣ်တစဲးဖိနၤ. အဃိဒီးထီဘိန့ၣ် ပတဲလၢပတဘၣ်မုၢ်လၢ်အီၤပှၤဂၤဘၣ် ဒီးပမိၢ်ပပၢ်ဖံဖုနာ်က့တဲဝဲလံ, ပတြီပှၤထံတဂ့ၤ ပတြီပှၤကီၢ်တဂ့ၤ, ကီၢ်ဝဲအံၤတမ့ၢ်ပကီၢ် ပဟဲဒၣ်ပမၤလိန့ၢ်တၢ်တစိၢ်တလီၢ် ပဘၣ်က့ၤန့ၣ်လီၤ. ထီဘိန့ၣ် ပဟ့ၣ်ကူၣ်ဟ့ၣ်ဖး ပဟ့ၣ်ဂံၢ်ဘါလိာ်သးဒီး ပဟံးတၢ်ဆၢကတီၢ် ကျဲးစၢးမၤလိဒီး ပကက့ၤ, တၢ်လီၢ်ဝဲတမ့ၢ်ပလီၢ်ဘၣ်, ပမိၢ်ပပၢ်ပဖံဖု တသံဝဲဒၣ်လၢကီၢ်တဘ့ၣ်အံၤအဂီၢ်နီတဂၤဘၣ်. အဃိဒီးပှၤလၢအ control တ့ၢ်လံတၢ်သ့ၣ်တဖၣ်န့ၣ် ထီဘိယတဲတ့ၢ်န့ၣ်လီၤ. မ့ၢ်တၢ်ပှၤဒိၣ်ကျိၣ်ဒိၣ်စ့, ပှၤလၢအအိၣ်ဒီးတၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်ဂဲၤလိာ်ကွဲဒၣ်ထံရူၢ်ကီၢ်သဲးန့ၣ်ဒီး အိၣ်ဒီးသၢကထၢလွံၢ်ကထၢ, ယကဟ့ၣ်သုတၢ်ဒိတခါန့ၣ်လီၤ. အဝဲဒၣ်လၢညါယနီၣ်ကါန့ၣ်န့ၣ်, ယနီၣ်ကါဘျီန့ၣ်ဒီး ယနီၣ်ကါန့ၣ်ဒီး ပှၤအိၣ်ဝဲဒၣ် ပှၤသးစၢ်အိၣ်ဝဲဒၣ်လၢ ကါအလီၢ်ခံန့ၣ်ဒီးသၢဂၤ, အဝဲဒၣ်အပိာ်မုၣ်ခံဂၤဒီးပိာ်ခွါတဂၤ, ဒီးယနီၣ်ကါန့ၣ်ဒီး အဝဲဒၣ်မူခိၣ်စူၤ, ဘျီန့ၣ်ကါကျဲန့ၣ်အိၣ်ဒီးအလီၢ်ဖျိတကိးတကိးတကိးအိၣ်တခါန့ၣ်, မူခိၣ်စူၤလီၤယနီၣ်လၢ ကျူကျူကျူလၢန့ၣ်, ဒီးယနီၣ်ဟီဒ်မၤသးအဝဲအ limit ဒီး over ဝဲဒၣ်, ခီဖျိလၢဝ့ၢ်ဖိန့ၣ်ဒီးအ limit န့ၣ်ဒီး မဲာ်ဒၣ် 20 30 နာ်က့ ယမီၢ်ဟီဒ်ကအိၣ်လၢ 45 ညါန့ၣ်, တကျိၤတကျါဘျီန့ၣ်ဒီး အဝဲဒၣ်အခီပညီန့ၣ်န့ၣ် ကါန့ၣ်စုစုအသးဒီး အဝဲအိၣ်လၢတၢ်လီၢ်ခံန့ၣ် အတၢ်ဘၣ်အီၤတမုာ်ဘၣ်, အခီပညီန့ၣ်ဒီး တၢ်အိၣ်တဘျုးပူၤညါန့ၣ်ဒီး, အဃိန့ၣ်ဒီး ဒီးအဝဲတဲယၤဒ်လဲၣ်, အဝဲတဲကပုာ်လုးဖိတဲဝဲဒၣ်လၢအခီပညီန့ၣ်ဒီး အဝဲတမ့ၢ်နတၢ်ကမၣ်ဘၣ်, တမ့ၢ်နတၢ်ကမၣ်ဘၣ်, အဝဲဒၣ်တဲဒၣ်, ယတဲအီၤလၢဝံသးစူၤလီၤမး, အဝဲဒၣ် တၢ်ပူၤဖိယတထံၣ်အီၤမူခိၣ်စူၤန့ၣ် အထံန့ၣ်အထီၣ်ဃုာ်ဒီးမး, တဲဝဲဒၣ်တမ့ၢ်နတၢ်ကမၣ်ဘၣ်, တဲဒၣ်အမ့ၢ်ဝဲဒၣ်လၢပဒိၣ်သ့ၣ်တဖၣ်အတၢ်ကမၣ်, ပဒိၣ်သ့ၣ်တဖၣ်အံၤန့ၣ်ဒီးအတၢ်တဘှီကျဲဂ့ၤဂ့ၤဘၣ်. အီၤဒီးယမ့ၢ်ဆိကမိၣ်ကန့ၣ် ယသးခု, ယဆိကမိၣ်သးလၢအဝဲသ့ၣ်နၢ်ပၢၢ်တၢ်, အဝဲတၢ်ကတိၤန့ၣ်ဒီးမုာ်မုာ်, ဒီးအဝဲဒၣ်ဘၣ်ဝဲဒၣ်ဒီး ပတၢ်ဆိကမိၣ်ဒီးပတၢ်မုၢ်လၢ်န့ၣ်လီၤ. ပမ့ၢ်တဲန့ၣ်န့ၣ်, လၢခံယက့ၤတုၤလၢ ယပာ်လီၤဝံၤန့ၣ်ဒီးအဝဲ message image န့ၣ် ဟဲဒီးရဲၣ်လီၤအဝဲဒၣ် အ report ယၤလၢအဝဲဒၣ်လၢ company ဖးဒိၣ်န့ၣ်လံ. တဲဝဲဒၣ်လၢယၤန့ၣ် မ့ၢ်ပှၤလၢအနီၣ်ကါလီၤပျံၤလီၤဖုးတဂၤ အဝဲဒၣ် ဒီး ယနီၣ်ကါန့ၣ်ဒီးအတ safe ဘၣ်. အဝဲတဲဝဲဒၣ် အီၤတဘျီဃီန့ၣ်ဒီး ယနီၣ်ဝဲပှၤသးပှၢ်တၢ်ကတိၤတဲဒၣ် တၢ်လၢကီၢ်လီၤဝါန့ၣ် ဖီၣ်ထံ ဖီၣ်ညၣ်န့ၣ်ထံတကဒုဘၣ်, တၢ်ဂ့ၢ်န့ၣ်အဝဲအံၤန့ၣ်လီၤ. အဝဲဒၣ်တဲတၢ်တနၢ်မုာ်မုာ် ဒီးအဘၣ်အတၢ်ကတိၤသ့ၣ်တဖၣ်န့ၣ်ဒီး အတဟးထီၣ်လၢနၢ်ချၢဘၣ်. အခီပညီဒီးတဲဝဲကျဲလၢအလီၤဟိဝဲန့ၣ်န့ၣ် မ့ၢ်ဝဲဒၣ်ပဒိၣ်အတၢ်ကမၣ်နီတမ့ၢ်နတၢ်ကမၣ်ဘၣ်. နာ်သက့န့ၣ်ဒီး တၢ်တပှၢ်တၢၢ်ဃီန့ၣ်ဒီး အဝဲ report နၤဝံၤလံ လၢနမ့ၢ်ပှၤလၢအနီၣ်ကါတဂၤလီၤပျံၤလီၤဖုး အဝဲဒၣ် အဝဲန့ၣ်န့ၣ် ပအဲၣ်ဒိးတဲဒ်န့ၣ်န့ၣ်လီၤ. ကဲ ပလၢ ice cream န့ၣ်ဒ်ပကတဲ ပတဲကဒီး ice cream န့ၣ် ကဲဒ်ပအဲၣ်ဒိးတဲပၠးန့ၣ်သု ဒ်သိးပှၤကညီဖိန့ၣ်ဒီး အဝဲပတြၢၤဝဲဒၣ် Republican ဂ့ၤ Democrat ဂ့ၤ အပတြၢၤဝဲဒၣ်ဒ်န့ၣ် နာ်က့ဒီးယအဲၣ်ဒိးတဲသုတၢ်ကတိၤဃီန့ၣ်ဒီး ပဝဲပှၤကညီန့ၣ်ဒီး တၢ်သ့ၣ်တဖၣ်ဒ်ပတဘၣ်ဆိကမိၣ်ဘၣ်, ပတဘၣ်ဆိကမိၣ်တမ့ၢ်န့ၣ် ice cream န့ၣ်ဒီး ခဲခဲန့ၣ်ဒီး နလၢ Democrat ဒီး ပှၤအဝါ White House control နၤလီၤ, Black House တ control နၤဘၣ်, Brown House ဟံၣ်သူတ control နၤဘၣ်, ဟံၣ်ဘီတ control နၤဘၣ်, ဟံၣ်ဝါ control နၤလီၤ. အဃိန့ၣ်န့ၣ် ထီဘိန့ၣ်ယတဲန့ၣ်လီၤ, ပဃူပပိာ်နာ်က့ဖဲလဲၣ်ပဃူပပိာ်, ဘၣ်မနုၤတၢ်စိတၢ်ကမီၤန့ၣ် ပှၤတဟ့ၣ်ဘၣ်နီတဘျီဘၣ်, ပှၤဟ့ၣ်ဒၣ်ပှၤတၢ်ခွဲးတၢ်ယာ်လၢပကအိၣ်မူအိၣ်ဂဲၤအီၤတနံၤဂီၢ်တသီဂီၢ်, ထီၣ်ဘးကၠိကၠိထီၣ်ဘးကီၢ်, ဒီး နာ်က့န့ၣ်ဒီး လၢဟံၣ်ဝါန့ၣ်ဒီး ခီပညီန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤနီၤ ပှၤတဟ့ၣ်နၤတၢ်စိတၢ်ကမီၤဘၣ်. နမ့ၢ်လဲၤထီၣ်ဘၣ်နာ်က့ နကူၣ်ဘၣ်ကူၣ်သ့ နလဲၤထီၣ်လဲၤထီနာ်က့ဒီး နလဲၤအိၣ်ဘၣ်ဖဲဟံၣ်ဝါန့ၣ်ဒီး နမ့ၢ်တအိၣ်ဒီးကျိၣ်ဒီးစ့ နမ့ၢ်တအိၣ်ဒီးတၢ်စိတၢ်ကမီၤန့ၣ်ဒီး နမၤတၢ်တဘၣ်နီတမံၤ နမၤမၤပိာ်ဝဲဒၣ် တၢ်သိၣ်တၢ်သီလၢတၢ်ကွဲးလီၤသ့ၣ်တဖၣ်န့ၣ်လီၤ. နကဲသုးခိၣ် နကဲပဒိၣ် နကဲမတၤ နမ့ၢ်လဲၤလၢဟံၣ်ဝါန့ၣ်ဒီး ဟံၣ်ဝါန့ၣ်အပာ်လီၤဃာ်နၤဝဲဒၣ်, အဝဲအနံၣ်အါလၢအါန့ၣ်ဒီး ပာ်ထီၣ်ဝဲဒၣ် ပာ်ထီၣ်ဝဲဒၣ် ပှၤလၢကက့ၤကဆူဟံၣ်ဝါန့ၣ်ဒီး ပှၤလၢအိၣ်ဒီးတၢ်စိတၢ်ကမီၤလၢဂံၢ်ဆူၣ်ဘါဆူၣ်အိၣ်ဒီးကျိၣ်ဒီးစ့ လၢဘူၣ်တၢ် အန့ၣ် ပာ်ထီၣ်ဝဲတဘျီတဘျီယါန့ၣ် ပတၢ်ဟီန့ၣ်ဒီး ကွၢ်လံကွၢ်စးဘၣ်လၢဖုထြၢၣ်ကၠိ, ဖုထြၢၣ်ကၠိဒီး အဝဲယါဝဲဘၣ်လၢအကၠိ နီၢ်ကီၢ်န့ၣ်ဒီး ပှၤခံဖုသၢဖုလၢပှၤဝါပှၤဘီလၢအဒိၣ်လိာ်တၢ်လီၢ်ခံန့ၣ်ဒီး Democrat မ့ၢ် Republican န့ၣ်ဒီး ပှၤလၢအဒိၣ်သ့ၣ်တဖၣ်န့ၣ်ဒီး ဆ့ၣ်နီၤကတိၤသကိးကွၢ်ဝဲဒၣ် game န့ၣ်လီၤ. အဝဲဒၣ်ကွၢ်ဝဲဒၣ် မ့မ့ၢ်ဒီး ခဲအံၤပျၢ်လီၤဝဲဒၣ် ပှၤထူဘီသ့ၣ် ပှၤကွၢ်ဝဲဒၣ်ဝဲလၢတၢ်လီၢ်ခံန့ၣ် ရဲၣ်ကျဲၤ control ဝဲဒၣ်လၢ ပှၤဂ့ၤတဂ့ၤမ့ၢ်ဒ်ဂ့ၤလီၤမး ကွၢ်ဒိၣ်မုၢ်, ပှၤဘၣ်သူၣ်ဘၣ်သးကဆှီဒီး ဃူထီၣ်သါလီၤ, ခူဝ့ၢ်ပူၤကထူၣ်ကထီဘးလီၤ, တဘျီခီၣ်တုၤဒၣ်လဲာ်အူထီၣ်ကဲထီၣ်, အဝဲဒၣ်ဂဲၤလိာ်ကွဲဝဲဒၣ် game န့ၣ်လီၤ. ဘၣ်မနုၤလဲၣ်န့ၣ်ဒီး ထီဘိန့ၣ်ယတဲတ့ၢ်န့ၣ်လီၤ. တၢ်တကိးလၢဟံၣ်သူဘၣ် တကိးလၢဟံၣ်ဝါ အဃိန့ၣ်ဒီး အဒိန့ၣ်န့ၣ် ပတဲဝဲဒၣ်လၢပှၤသ့ၣ်တဖၣ် တမ့ၢ်လၢအဲၣ်ပှၤနီတဂၤဘၣ်, တမ့ၢ်လၢအသူၣ်အိၣ်သးအိၣ်ပှၤနီၢ်နီၢ်နီတဂၤဘၣ် ယတဲသု ထီဘိန့ၣ်ဒီး ပနၢ်ဟူပပှၤကညီမ့ၢ် ပအိၣ်ဒီး lawyer လၢအဂ့ၤ ပ lawyer လၢသးအိၣ်မၤစၢၤကလီပှၤဃုစၢၤကလီ, အမ့ၢ်တအီၣ်ဘၣ်တၢ်ဘၣ်န့ၣ်န့ၣ် ယတဲသု, အမ့ၢ်တအီၣ်ဘၣ်တၢ်န့ၣ် တဘၣ်မုၢ်လၢ်တဂ့ၤပှၤသ့ၣ်တဖၣ်န့ၣ်န့ၣ်, အကသးအိၣ်မၤကလီတၢ်န့ၣ်ဒီး ပတဘၣ်ဆိကမိၣ်ဘၣ်. ဘၣ်မနုၤကီၢ်ဝဲအံၤအိၣ်ဒီးတၢ်သိၣ်တၢ်သီဒီးအလုၢ်ဒီးအပှ့ၤ ပှၤမၤတၢ်လၢအဆၢကတီၢ်အီၣ်တၢ်လၢအဆၢကတီၢ် ပှၤပာ်လုၢ်ပာ်ကဲတၢ်ဆၢကတီၢ်ကိးနီၢ်ဂၤဒဲးန့ၣ်လီၤ. နဘၣ်သ့ၣ်သ့ၣ် ပတဲယၤဒ်ပှၤတနီၤဒီး အဝဲတူၢ်ဝဲတပၢၢ်ဆိကမိၣ်ဝဲပှၤကညီန့ၣ်ဒီး ကကျဲတအၢခဲလၢာ်တဂ့ၤခဲလၢာ် ပနၢ်ပၢၢ်လီၤ. နာ်က့ဒၣ်ခဲန့ၣ် ပကတိၤတၢ်တၢ်ကတိၤလၢ ဟံၣ်ဝါ, ဘၣ်မနုၤကီၢ်အမဲရကၤဒီတဘ့ၣ်န့ၣ်ဒီး ဘၣ်တၢ်ပာ်ဒိၣ်ဒီးဟံၣ်ဝါလဲၣ်, တၢ်တပာ်ဒိၣ်ဝဲဒၣ် မနုၤတၢ်တပာ်ဒိၣ်ဝဲဒၣ်ဟံၣ်သူဟံၣ်ဘီဟံၣ်ဂီၤဘၣ်လဲၣ်န့ၣ်ဒီး အဝဲ တဘျီတခီၣ်ပပှၤကညီဖိန့ၣ် အလၢထီၣ် university န့ၣ် အတဆိကမိၣ်တၢ်ဂ့ၢ်ဝဲန့ၣ်ဘၣ်အိၣ်, ဘၣ်မနုၤလဲၣ် ဝဲဟီန့ၣ်ဒီး ပကွၢ်ဒၣ်ပမိၢ်ပပၢ်ပဖံဖုအတၢ်မၤလိာ်ဟီန့ၣ်ဒီး တဲပှၤဒ်အဃိဒီး ပတဲဒ်သိးပမိၢ်ပၢ်ဖံဖုတၢ်မၤလိာ်န့ၣ်လီၤ. အဃိန့ၣ်ဒီး ပတၢ်ခွဲးတၢ်ယာ်အိၣ် လၢပကထီၣ်ကၠိ ပကကဲဘၣ်ကီၢ်ခိၣ် ပမ့ၢ်ဝဲပတၢ်ခွဲးတၢ်ယာ်အိၣ်, နာ်က့ဒီး နမ့မ့ၢ်ဝဲဒၣ်ပှၤတဖုလၢ အမ့ၢ်တကဲဝဲဒၣ် what ဘၣ်န့ၣ်ဒီး နလဲၤထီၣ်တုၤလၢဟံၣ်ဝါနာ်က့ဒီး ပှၤပာ်လီၤန့ၢ်ဒၣ်ကျဲလၢနကပိာ်ထွဲအဂီၢ်န့ၣ် လၢပှၤကပတြၢၤနၤအဂီၢ်လီၤ. ပမ့ၢ်တဲတၢ်ကတိၤန့ၣ် hello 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 အိၣ်ဆူၣ်အိၣ်ချ့ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး အဝဲန့ၣ်ပတဲဘၣ်ဃးဝဲဒၣ်ဒီး ကီၢ်အမဲရကၤတၢ်စိတၢ်ကမီၤလၢ ပှၤထုးအီၤတန့ၢ်ကြီဘၣ်. ဘၣ်မနုၤလဲၣ် ပှၤလၢအကမၤဟးဂီၤဝဲဒၣ်ကီၢ်အမဲရကၤအဘီအမုၢ် ဝဲဒၣ် ဟံၣ်ဝါအဘီအမုၢ်တမ့ၢ် အဝဲန့ၣ်လၢညါအိၣ်ဝဲဒၣ် Saddam Hussein လၢ Osama bin Laden ကျဲးစၢးမၤဝဲဒၣ် နာ်က့ဒီးမၤဝဲတန့ၢ်ဘၣ်. ဘၣ်မနုၤလဲၣ် ပထံၣ်ဘၣ်လၢ အစိကမီၤန့ၣ် ခဲကဲဒ်အလူၤထီၣ်ဝဲဒၣ်ဟံၣ်ဖးဝါတန့ၢ်ဒံးဘၣ် ပမ့ၢ်တဲန့ၣ် အဃိဒီးပဝဲဖဲလၢကီၢ်တဘ့ၣ်ယၤပူၤန့ၣ် ပအိၣ်ဖးသူဖးဘီဖးဃးဖးပြီနာ်က့ဒီး ပလူၤတၢ်ဖးဝါတန့ၢ်ဒံးဘၣ်. တၢ်ဖးဝါန့ၣ်ဒီး ယတဲသု အဖုလဲၤပှၤတကပၤန့ၣ် ကပုာ်လုာ်ဖိလီၤ. နာ်က့ဒီးအကဘၣ်ထုးဒီး အဝဲတုၤလၢဖီၣ်နတၢ်ဆိကမိၣ်ဘၣ်. နတဲတၢ်တထံၣ်, နပာ်လီၤ Facebook တထံၣ်, နကတိၤတၢ်တထံၣ်ထံၣ်ဃီန့ၣ်ဒီး အဝဲအ psychology သ့ၣ်န့ၣ်ဒီး အကဘၣ် control နၤဒ်လဲၣ်, အဝဲသ့ၣ်တဖၣ်န့ၣ်ဒီး အခီပညီဒီးအနၢ်ပၢၢ်ဝဲဒၣ်လီၤတံၢ်လီၤဆဲးလီၤ. အဃိတၢ်လၢပအဲၣ်ဒိးဟ့ၣ်ဂံၢ်ဘါန့ၣ်န့ၣ် ပဝဲပှၤကညီန့ၣ် ပတဘၣ်ဃးဒီးဟံၣ်ဖးဝါဘၣ် ပမ့ၢ်တဲန့ၣ်န့ၣ် ပတဘၣ်ဃးဒီးဟံၣ်ဖးဝါဘၣ်. နာ်က့ဒီးဖဲလၢပဟဲအိၣ်အဆၢကတီၢ်န့ၣ် အိၣ်လၢတၢ်အဲၣ်တၢ်ကွံ, အိၣ်လၢတၢ်မၤလိန့ၢ်တၢ် တၢ်ဒိကနၣ်တၢ်သိၣ်တၢ်သီ, ဒ်လဲၣ်ဂ့ၤဒ်လဲၣ် ပမ့ၢ်ဒိကနၣ်တၢ်သိၣ်တၢ်သီ, ပမ့ၢ်အိၣ်လၢတၢ်ယူးယီၣ်ပာ်ကဲဝဲဒၣ်ခိၣ်နၢ်အပူၤ ဒီးမၤလိန့ၢ်တၢ်အဘၣ်တဘၣ်ဒ်လဲၣ် မ့ၢ်လၢပကသူၣ်ဂဲၤဖးခူန့ၣ် ကွၢ်လၢနသူၣ်ဂဲၤပ့ၤ, အတန့ၢ်နီတခါဘၣ်, အတန့ၢ်နီတခါဘၣ်. အဃိဒီးတလိၣ်လၢပပျံၤတၢ်ဘၣ် ဟ့ၣ်ဂံၢ်ဘါသု တလိၣ်လၢပျံၤတၢ်ဘၣ်. ဘၣ်မနုၤလဲၣ် ပပျံၤတၢ်ဘျဲလံ, တၢ်ပျံၤန့ၣ်လၢဟီၣ်ခိၣ်ချၢပပျံၤတၢ်လၢာ်လံ. ပှၤထိၣ်နခိၣ်သးဃံဒီးကျိဒီး ပှၤကလူၤအီၤနၤကျိပိာ်ဝၤပိာ် နစံၣ်လၢအကျါ, အဘျဲလံ. တၢ်န့ၣ်ဟဲအိၣ်လၢထံကီၢ်ဝဲန့ၣ်ဒီး ပှၤလူၤဖီၣ်နၤ ပှၤလူၤဒိးတံၢ်နၤ ပှၤလူၤယီၢ်တံၢ်နၤ ပှၤဖီၣ်နၤ လၢတကျိလၢအကျါ တၢ်ဆၢကျါန့ၣ် အဘျဲလံ ပစံးဘၣ်အဘျဲလံ. အဃိဒီးတလိၣ်လၢ ဖဲအိၣ်ဖဲ တလိၣ်လၢပအဲၣ်ဒိးတဲဒီး တလိၣ်ပျံၤတၢ်လၢၤဘၣ်. တၢ်ဆၢကတီၢ် အိၣ်ဝဲဒၣ် ခီဖျိတၢ်ပျံၤန့ၣ်ဒီး လၢပဂီၢ်န့ၣ် အတလၢ ခီဖျိပပျံၤတၢ်ဘျဲလံမး လၢယၤတဂၤမး, ပျံၤတၢ်ဒီးတၢ်ပျံၤဒ်ပျံၤဘျဲလံ အကတၢၢ်လံမး. အခီပညီဒီး လၢကဘၣ်ပျံၤတၢ်အလီၢ်ဒီးတအိၣ်လၢၤဘၣ်. နာ်က့န့ၣ်ဒီး ပဘၣ်အိၣ်လၢ တၢ်ခဲလၢာ်ခဲဆ့န့ၣ် ပှၤသးပှၢ်တၢ်ပလီၢ်န့ၣ် ဂ့ၤန့ၢ်တၢ်အူလီၤ. တၢ်မ့ၢ်ကဲထီၣ်သးတမံၤတမံၤဒီး ပဘၣ်အိၣ်ကတဲာ်ကတီၤသး နာ်က့ဒီး လၢပကဘၣ်အိၣ်တုၤလၢပျံၤတၢ်ဒီး ဘၣ်မၤသံလိာ်သး အီသံလိာ်သးကသံၣ်န့ၣ် အဝဲန့ၣ်ဒၣ်တဘၣ်ဘၣ်. အဃိန့ၣ်န့ၣ် ပအဲၣ်ဒိးဟ့ၣ်ဂံၢ်ဘါက့ၤ ပှၤကညီဖိ ခိၣ်နၢ်မိၢ်ပၢ်သရၣ်သမါတံၤဖိသကိးလီၤဆီဒၣ်တၢ် ပှၤကညီဖိသ့ၣ်တဖၣ် လၢမၤလိတၢ်ဒိၣ်ထီမ့ၢ်ဂ့ၤ, အဖုၣ်မ့ၢ်ဂ့ၤ, ကူၣ်ဘၣ်ကူၣ်သ့မ့ၢ်ဂ့ၤ, အဖီၣ်သံယာ်ဂီၤမ့ၢ်ဂ့ၤ, ပကပာ်ဖှိၣ်ထီၣ်ပတၢ်ဃူတၢ်ဖိး, ပကဘၣ်သူၣ်ထီၣ်ပကီၢ်သူလ့ၤန့ၣ်လီၤ. နထံၣ်ဘၣ်အဒိလံခဲ ကျဲအိၣ်တဘိလၢနကဘၣ်သူၣ်ထီၣ်က့ၤကီၢ်သူလ့ၤန့ၣ်လီၤ. နမ့ၢ်တသူၣ်ထီၣ်ကီၢ်သူလ့ၤ နမ့ၢ်က့ၤသူၣ်ထီၣ်ကီၢ်ပယီၤ federal န့ၣ် နကတိၤတၢ်တခါဃီအံၤလီၤ. နကတိၤတၢ်တခါဃီအံၤလီၤ. ဘၣ်မနုၤလဲၣ်ဒီး နအိၣ်ဖဲအံၤန့ၣ်န့ၣ် နမ့ၢ်ငါဝဲဒၣ် lawyer လၢအကမၤစၢၤနၤမ့ၢ်ဂ့ၤ, lawyer လၢအပတီၢ်ထီ immigration lawyer မ့ၢ်ဂ့ၤ, deportation lawyer မ့ၢ်ဂ့ၤ, ပှၤလၢအပတီၢ်ထီဖဲလဲၣ်န့ၣ် အတမ့ၢ်ပှၤကညီနီတဂၤဘၣ်. နလဲၤငါဒၣ်တၢ်ဖးဝါဟီအပှၤလီၤ. နစံၣ်ညီၣ်ကွီၢ်န့ၣ် ကဲတၢ်ဖးဝါလီၤ. အတမ့ၢ်နတၢ်နီတခါဘၣ်. အဃိဒီး ပအဲၣ်ဒိးတဲန့ၣ်ဒီး ကျဲလၢပကသူၣ်ဂ့ၤအဂီၢ်န့ၣ်ဒီး အတဖျိနီတဘိဘၣ်. အဃိကျဲအိၣ်တဘိလၢပဘၣ်ထိၣ်ဃူထိၣ်ဖိးလိာ်က့ၤပသး, ပှၤသးပှၢ်ဟီဒီးဝဲပမိၢ်ပပၢ် ပဖံဖုပထူပယီၤဒီးသိၣ်လိပှၤတမံၤဒီး ပှၤမ့ၢ်ကျိာ်ထီၣ်မဲာ်ဒီးဘၣ်ကျိာ်ထီၣ်မဲာ်တမ့ၢ်ဘၣ်. ပှၤမ့ၢ်ကျိာ်ထီၣ်ပှၤမဲာ်ဒီးပဘၣ်မၤကဒုလီၤကီပမဲာ်ကဲ, ပှၤမ့ၢ်မၤကဒုလီၤပှၤမဲာ်ဒီးပဘၣ်ဘံၣ်ပမဲာ်ဟီ. အဃိန့ၣ်ဒီး ဖဲအိၣ်လၢပှၤထံပှၤကီၢ်ဝဲ ပတၢ်စိတၢ်ကမီၤတအိၣ်ဘၣ်. ထီဘိယတဲတန့ၣ်လီၤ. နအိၣ်လၢယိၤကီၢ်နကဲဝဲဒၣ်ပှၤတဖုလၢအိၣ်လၢဆီဃာ်ပူၤ, မတၤတဂၤမးတဒုးကဲထီၣ်နၤ ပှၤယိၤမးတဒုးကဲထီၣ်နၤထံဖိကီၢ်ဖိဘၣ်. နအိၣ်လၢကီၢ်ပယီၤပူၤ ပှၤလူၤခးသံမၤသံနၤ သုဆၣ်ဖိကီၢ်ဖိ, ခီဖျိပတသ့ၣ်ညါပလုၢ်ပပှ့ၤလီၤတံၢ်လီၤဆဲးဘၣ်ဒီးတၢ်မၤဝဲဒ်န့ၣ်, ဒီးပဟဲတုၤလၢယိၤကီၢ်ပအိၣ်လၢဒဲကဝီၤပူၤဒီးတၢ်မၤဝဲ ခဲအံၤတၢ်ဆှၢပှၤတုၤလၢထံကီၢ်တဘ့ၣ်မၤသးပမဲာ်ကၠီၣ်ဒီးနါကၠီၣ်ဒီးတကဲး, သွံၣ်ကညီနီၣ်ဂံၢ်တၢလီၤ တဲတီတီလီၤ တဲဒူဒူလီၤ. အဃိန့ၣ်န့ၣ် တဲကၠိလၢထံကီၢ်တဘ့ၣ်တုၤလီၤန့ၣ်ဒီး ပှၤဟ့ၣ်လီၤပှၤတၢ်ခွဲးတၢ်ယာ်တခါ, တၢ်စိတၢ်ကမီၤမ့ၢ်တဟ့ၣ်နာ်က့ ပှၤဟ့ၣ်ပှၤတၢ်ခွဲးတၢ်ယာ်, မ့ၢ်ပအိၣ်လၢယိၤကီၢ်လၢတၢ်ခွဲးတၢ်ယာ်မး ပှၤတဟ့ၣ်ပှၤဘၣ်. တုၤလၢပတုၤတၢ်ခွဲးတၢ်ယာ်ဘျီန့ၣ်န့ၣ် အစုအဘျီန့ၣ် ပထံၣ်ဘၣ်လၢပှၤသိၣ်ဖိသိၣ်လံၤအိၣ်, ဒီးသိၣ်လိပှၤမ့ၢ်အိၣ်လၢ အခီပညီန့ၣ်ဒီး ပှၤလၢဖံးလဲၣ်ပှဲၤဒီး ဟးနဟးကၠိန passport ဟးကၠိန ID တၢ်သ့ၣ်တဖၣ်မ့ၢ်တၢ်ဒီသဒၢသးတခါ, မ့ၢ်တၢ်ပလီၢ်တခါ. နာ်သက့န့ၣ်န့ၣ် တၢ်လၢယအဲၣ်ဒိးတဲအါန့ၢ်ယၤန့ၣ်န့ၣ် အဒိနီၢ်တၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤလၢ ပဘၣ်လူၤ lawyer ပဘၣ်ငါ lawyer န့ၣ် အတမ့ၢ်ပပှၤကညီနီတခါဘၣ်, မ့ၢ်ပှၤတၢ်န့ၣ်လီၤ. ဘၣ်မနုၤယတဲလၢပှၤတဂၤန့ၣ် တမ့ၢ်ပှၤလၢအအဲၣ်ပှၤမုၢ်နီၢ်ဘၣ်, ခီဖျိတၢ်အီၣ်ဘၣ်အိၣ်အဃိန့ၣ်ဒီး ခီဖျိလၢ တၢ်အီၣ်ဘၣ်အဃိန့ၣ်ဒီး တူၢ်လိာ်ပှၤလီၤ. ပမ့ၢ်တဲန့ၣ်န့ၣ် လၢအကဒုးကဲထီၣ်ပှၤ ပှၤ legally ဖိ နကဟဲအိၣ်ဒီးတၢ်စိတၢ်ကမီၤန့ၣ် နတအိၣ်လၢစရီတဘ့ၣ်န့ၣ်အပူၤဘၣ်. အဃိန့ၣ်ဒီး လၢညါတၢ်ကတိၤတပနၢ်ဟူဘၣ်လံ အဝဲဒၣ် military industrial complex ပနၢ်ဟူဘၣ်လံ, prisoner industrial complex ပနၢ်ဟူလံ, NGO industrial complex ပနၢ်ဟူဘၣ်လံ, ခဲအံၤန့ၣ်ဒီးပအိၣ်ဝဲဒၣ်လၢ immigration industrial complex, immigration industrial complex ဒီးအဝဲဒၣ် ပမ့ၢ်တဲလၢ human trafficking န့ၣ် အတလီၤဆီလိာ်သးဘၣ်. အိၣ်ဒီးပှၤမၤကၤနၤ ပှၤမၤ ပှၤ အဃိဒီး တၢ်လၢပှၤကိးဒၣ် human trafficking ပှၤဆါနၤ ပှၤမၤဆူးမၤဆါနၤ ပှၤ တၢ်လၢ immigration industrial complex နာ်က့ကန့ၣ်လီၤ. ပှၤလီၤကီနၤ ပှၤတလီၤကီနၤခီလီၤ ပှၤထုးထီၣ်တၢ်သိၣ်တၢ်သီတဘ့ၣ်, ထုးထီၣ်တၢ်သိၣ်တၢ်သီတဘ့ၣ်န့ၣ် နကဟဲပှၤတကျါန့ၣ် ဟဲနံၣ်ဝဲန့ၣ်နံၣ်အဝဲန့ၣ်ဒီး အတမ့ၢ်ပှၤလၢအဘၣ်လၢၤဘၣ်, မၤပှၤမၤတဘၣ်နီတမံၤလၢၤဘၣ်. အဃိဒီး ပှၤဝါဖံးဖိဝဲန့ၣ် လၢတချုးလၢအမၤတၢ်ခါန့ၣ်ဒီး အလီၤတံၢ်လံ နထံၣ်ဘၣ်မနုၤဟ့ၣ်ညီ vote ဝဲဒၣ် Putra ထံကီၢ်န့ၣ်န့ၣ် နပှၤကညီမ့ၢ်တလဲၤ vote နာ်က့ Putra နီတဂၤန့ၣ်ဒီး ပှၤ Putra န့ၣ်အမၤစၢၤကလၢာ်ကၠိကလိ ဘၣ်မနုၤအတၢ်ရဲၣ်တၢ်ကျဲၤတခါန့ၣ် ကကဲထီၣ်အဂီၢ်န့ၣ် ဘၣ်မနုၤန့ၣ် အိၣ်ပာ်လံဝဲဒၣ်လၢ အ calendar အဆၢကတီၢ်ဘၣ်လံ. အဃိန့ၣ်န့ၣ် တုၤတၢ်ကဲထီၣ်သးလီၤ နငါ lawyer နဘၣ်တၢ်ဝါ, ဘၣ်ဟံၣ်ဝါ, နငါစံၣ်ညီၣ်ကွီၢ်ဒီးဘၣ်ဟံၣ်ဝါ, အဃိဒီး နဘၣ်မၤတမံၤဂ့ၤတမံၤဂ့ၤန့ၣ်န့ၣ် အကတၢၢ်ဝဲဒၣ်လၢပှၤတၢ်လီၤ တမ့ၢ်ပတၢ်နီတခါဘၣ်. အဃိန့ၣ်ဒီး ပှၤကညီဖိ ပအိၣ်လၢထံချၢကီၢ်ချၢ ပှၤကူၣ်ဘၣ်ကူၣ်သ့မ့ၢ်ဂ့ၤ, ပှၤဖှီၣ်ဖိယာ်ဖိ မ်ပကဆိကမိၣ်ထီၣ်က့ၤ ထဲကီၢ်သူလ့ၤတခါန့ၣ်လီၤ. ကီၢ်သူလ့ၤတခါလီၤ ကဟဲက့ၤစိာ်ကဖီထီၣ်က့ၤသု ဘၣ်မနုၤ ပတၢ်ဆိကမိၣ်န့ၣ်အိၣ်ဝဲဒၣ်လၢပှၤတဲဘၣ် ပှၤကညီန့ၣ်အိၣ်ဃူအိၣ်ဖိးတသ့လၢၤဘၣ်လီၤန့ၣ် ပှၤကညီအဖုအအ့ၣ်လိာ်တိၢ်နါလိာ်အသးအဃိန့ၣ်န့ၣ် ဘျဲလံ. ကီၢ်ပလဲၤသီနုာ်ပတၢ်ဆိကမိၣ်ခါန့ၣ် ဒီးပထံၣ်ပှၤအ့ၣ်လိာ်သးကညီဖိခံဖုသၢဖုဒုးသံလိာ်မၤသံလိာ်အသးအဃိန့ၣ်ဒီး ပတၢ်ဆိကမိၣ်န့ၣ်အိၣ်ကၢန့ၣ်လီၤ. တၢ်နီၢ်နီၢ်န့ၣ် တမ့ၢ်ပှၤကညီအတၢ်မၤတၢ်သ့ဘၣ်န့ၣ် တၢ်လၢပတၢ်ကတိၤတၢ်စံးပာ်မိၢ်ပၢ်ဖံဖုတဲ ပှၤကညီန့ၣ်ဒီး အဝဲဟုၣ်တၢ်တသ့ဘၣ်, ဘျးတၢ်တသ့ဘၣ်, သူၣ်က့ၣ်သးကါတၢ်တသ့ဘၣ်, မၤတၢ်တတီတလိၤတသ့ဘၣ်. ပှၤကညီန့ၣ်န့ၣ် တၢ်နီၢ်ကီၢ်န့ၣ်န့ၣ် နာ်က့ဒီး ခဲဘၣ်မနုၤလၢအမၤဝဲသ့န့ၣ်လဲၣ်ဒီး ခီဖျိလၢ ပထံၣ်န့ၢ်ဝဲဒၣ်ပသရၣ်, ပသရၣ်လၢအတဲဒၣ် ပှၤကညီန့ၣ်ဃူဖိးတသ့ဘၣ်, ပှၤကညီန့ၣ်အ့ၣ်လိာ်အသး, ပှၤကညီန့ၣ်မၤသံလိာ်အသး, ပှၤကညီန့ၣ်အိၣ်ဃူဖုနွံဖု ဒီးပလဲၤတိၢ်ဒၣ်တၢ်လံၣ်တၢ်ဘျးအသရၣ်အကျါန့ၣ်လီၤ ပဆွံန့ၣ်လၢပခိၣ်နူာ်ပူၤန့ၣ်န့ၣ်, နီၢ်န့ၣ် ပတဆိကမိၣ်လၢ ပှၤကညီအဲၣ်တၢ်တီတၢ်လိၤ, ပှၤကညီန့ၣ်အဲၣ်တၢ်ဃူတၢ်ဖိး, ပှၤကညီန့ၣ်အဲၣ်တၢ်မုာ်တၢ်ခုၣ်, မ့ၢ်ပှၤလၢ တကထူၣ်ဝ့ တကထူၣ်ဝ့လီၤဘၣ်. ပလဲၤန့ၢ်ပသရၣ်, ပမ့ၢ်ဘူးန့ၣ် ပဘၣ်ဘူးဒီးယ့ၣ်, ပဘၣ်ပာ်ဖျါထီၣ်ပခွဲးပယာ်, ပရၤယ့ၣ်, ပအိၣ်ဒီးပတၢ်, အတမ့ၢ်ဘၣ်. ဘီမုၢ်သ့ၣ်တဖၣ်န့ၣ် အကလီၤပှီၢ်ခဲလၢာ်လီၤ. တၢ်ကၠိတၢ်ကမီၤတၢ်မလီၤ တၢ်သူၣ်ဂဲၤဖးကူလၢန့ၣ်န့ၣ် အတမ့ၢ်ဘၣ်, အတမ့ၢ်ပှၤကညီအတၢ်ဘၣ်. အဃိဒီးပအိၣ်လၢထံတဘ့ၣ်ကီၢ်တဘ့ၣ်ယၤပူၤန့ၣ်န့ၣ် ဘၣ်မနုၤယတဲလၢ တၢ်ဖးဝါန့ၣ်ဒီး တဖုဂ့ၤတဖုဂ့ၤန့ၣ် တမ့ၢ်လၢအဲၣ်ပှၤဘၣ်, တမ့ၢ်လၢသူၣ်အိၣ်သးအိၣ်ပှၤနီၢ်နီၢ်ဘၣ်. သူအီၣ်ပှၤ, မၢအီၣ်ပှၤ, ပမၤတၢ်, ပမၤတၢ်မ့ၢ်လဲၤထီၣ်လဲၤထီလၢဒဲကု နမၤတၢ်မ့ၢ်ဘၣ်အသးဒီး အနံၤဝဲ good job, နမၤတၢ်မ့ၢ်တဘၣ်ဒီးအသး နအိၣ်လၢအမဲာ်ဘိပူၤလီၤ. ဒီးလၢအကတဲဝဲဒၣ် နအိၣ်လၢအမဲာ်ဘိပူၤလီၤ နန့ၣ် နကဲပှၤအမဲာ်ဘိ နကဲပှၤတၢ်နၢအုၣ်လီၤန့ၣ်ဒီး အဝဲဒၣ်တမ့ၢ်ပှၤနါစိၤ, အတဃုထၢထီၣ်ပှၤလၢအသ့လံာ်သ့လဲၢ် ပှၤလၢအအိၣ်ဒီးတၢ်သ့ၣ်ညါနၢ်ပၢၢ်, အတဃုထၢထီၣ်ပှၤလၢဟဲဝဲဒၣ်လၢပဒိၣ်တၢ်ပၢတၢ်လီၤ. အဃုထၢပှၤလၢတၢ်ချၢဃံတဂၤလီၤ ပှၤလၢအိၣ်ဒီးတၢ်ကၠိတၢ်ကမီၤ, fire, fire. ဒီးပမ့ၢ်တသ့ၣ်ညါဝဲဒၣ် ပှၤတဖုအံၤဂဲၤထံရူၢ်ကီၢ်သဲးဘၣ်န့ၣ်ဒီး ပကစၢ်ကဒဲကဒဲ ပအ့ၣ်လိာ်ကဒီးပသး လၢနဖုဂ့ၤလၢဖုဂ့ၤလၢဖုဘၣ်. ပှၤအိၣ်လၢတၢ်လီၢ်ခံန့ၣ်ဒီး ပဘၣ်မၤမနုၤလဲၣ် ပှၤသ့ၣ်ညါခဲလၢာ်လီၤ. အဃိန့ၣ်ဒီး ပဝဲနၤယၤ ခိၣ်နၢ်မိၢ်ပၢ်သရၣ်သမါ ပှၤကညီဖိခဲလၢာ်ခဲဆ့ကဲဒိး ဟ့ၣ်ဂံၢ်ဟ့ၣ်ဘါနီၢ်နီၢ်လီၤ. ဟ့ၣ်ဂံၢ်ဘါနီၢ်နီၢ်လၢပကဘၣ်သူၣ်ထီၣ်က့ၤ ပကီၢ်သူလ့ၤ ဒီးပကဘၣ်မၤဖျါထီၣ်က့ၤပကီၢ်သူလ့ၤ လၢပစိၤပဆၢကတီၢ်ခဲအံၤလီၤ. ကီၢ်သူလ့ၤဒ်မံၤပိာ်သးကထုလံ. အဃိဒီးအိၣ်ဃူအိၣ်ဖိးက့ၤ ထဲ ပမ့ၢ်အိၣ်ဃူအိၣ်ဖိးလီၤ ထဲတမံၤန့ၣ်န့ၣ်ဘၣ်လီၤ. ပှၤကညီဖိလၢဟီၣ်ခိၣ်ချၢဒီဖျၢၣ်န့ၣ် တလိၣ်အိၣ်ဃူအိၣ်ဖိးအါဘၣ်, တမံၤန့ၣ်လီၤ အိၣ်ဃူအိၣ်ဖိး ပှၤကိးဂၤဒဲး တၢ်သူတၢ်ပိၤ တၢ်ဃူတၢ်ဖိးအကစူၤကစၢ်, ကီၢ်သူလ့ၤကစူၤကစၢ်န့ၣ် ဟဲက့ၤလီၤ. တလိၣ်လၢပဃ့သုအါဘၣ်. ထဲတမံၤန့ၣ်လီၤ. ကညီဖိလၢဟီၣ်ခိၣ်ချၢဒီဖျၢၣ်. အဃိန့ၣ်န့ၣ် ကဲ ဒ်သိးလၢပဝဲပှၤကညီသ့ၣ်တဖၣ် ပကသ့သ့ၣ်နီၣ်လီၤက့ၤ ဘၣ်မနုၤလၢကီၢ်သူလ့ၤအလုၢ်ဒိၣ်ပှ့ၤဒိၣ်န့ၣ်, နမ့ၢ်ထံၣ်ဘၣ်ဒီးပှၤဝါ, ပှၤဝါတဂၤဂ့ၤ အမၤဂ့ၤ အကမၣ်ဂ့ၤ အဘၣ်ဂ့ၤ အအၢဂ့ၤ အသီဂ့ၤ, အမ့ၢ်သံန့ၣ်န့ၣ် မ့ၢ်သံတၢ်ဂ့ၤတမံၤမံၤဂ့ၤန့ၣ်န့ၣ် သုပာ်သူၣ်ပာ်သး သုလဲၤကွၢ်စၢ်ကွၢ်လၢ အဝဲဒၣ် fundraising န့ၣ် အဝဲဒၣ် GoFund သ့ၣ်တဖၣ် စ့လၢ million million လၢအနၣ်ရံၣ်န့ၣ်လီၤ. ပှၤဆီၣ်ထွဲမၤစၢၤညီန့ၣ်န့ၣ်နီၤ, ပှၤတဂၤန့ၣ်သံတၢ်ဝဲ ပှၤခးသံအီၤ, ဒီးပှၤလၢအမၤဘူၣ်တၢ်န့ၣ်န့ၣ် ခံကပၤလၢာ်လီၤ တၢ်ဖးဝါကျါန့ၣ်န့ၣ် ပှၤကညီသံ ပှၤဖိသၣ်သးနံၣ်တပှဲၤဘၣ် ပှၤခးသံပတၢ်သုနီၣ်ဘၣ်ဒံးအပူၤကွံာ် မတၤကနၣ် မၤတကနၣ်ဃုာ်နၤဘၣ် ယတဲနၤ နလဲၤငါ lawyer ဒီးဘၣ်ပှၤတၢ်လီၤ. နလဲၤငါပီၢ်ရီဒီးဘၣ်ပှၤတၢ်လီၤ. နလဲၤငါစံၣ်ညီၣ်ကွီၢ်ဒီးဘၣ်ပှၤတၢ်လီၤ. နမၤတၢ်တဘၣ်နီတမံၤဘၣ်. တၢ်ကၠိတၢ်ကမီၤတအိၣ်နီတမံၤဘၣ်. အဃိန့ၣ်ဒီး အဝဲယအဲၣ်ဒိးလၢသုကဆိကမိၣ်, မ့မ့ၢ်လၢ White House ဟံၣ်ဖးဝါပှၤမ့ၢ်သံတၢ်တဂၤမး, နကွၢ်လီၤစၢ်ကွၢ် လၢ Facebook website ထံၣ်ဂၤန့ၣ်, က့နီၣ်ဂံၢ်တထီၣ်ဝ့ၢ် လၢအနၣ်ရံၣ်န့ၣ်လၢအ million ဒီးဝဲပှၤမ့ၢ် donate လီၤပှၤက့တယါန့ၣ် ပတၢ်မိၣ်သံတဂၤသးတဂၤကဲ, ပိာ်နာ်က့, ပိာ်မူတစိၤသးတဲမ့ၢ်က့ကျါန့ၣ် ပမၤကန့ၢ်, ပှၤမ့ၢ်သးဟ့ၣ်တပှၢ်တၢၢ်ပှၤပသံဘူးလီၤလဲၣ် လၢသံယါန့ၣ် ပဖိမါအီၣ်ဒၣ်ဝဲ လီၤကၠိလီၤထီ ကၠိကၠိဃၣ်ဃၣ်ယါ, အမၤမတၤလီၤ က့ကျါန့ၣ်, တမ့ၢ်တစိၤပမၤဒီး တမ့ၢ်ပလုၢ်အီၣ်ပဖိမါကန့ၢ်ဝဲန့ၣ်, ဖဲတၢ်ပိာ်မုၣ်ဖိလၢ good လၢအသံမၤဟါဝဲဒၣ်လၢ Minneapolis န့ၣ် ပကွၢ်လီၤက့ဘီလီၤကီယံၤလီၤ, အမ့ၢ်က့မုၢ်ပှဲၤန့ၣ်လီၤဒီး မၤတၢ်ဖးသ့ဖးဒိၣ်တခါလၢကီၢ်သူလ့ၤဂီၢ်ဒီး အဃိန့ၣ်န့ၣ် ခိၣ်လၢယအဲၣ်ဒိးပှၤကညီဖိလၢကူၣ်ဘၣ်ကူၣ်သ့ သ့လံာ်သ့လဲၢ် နၢ်ပၢၢ်နၢ်ဘှါတၢ်, ပကပာ်ဖှိၣ်ထီၣ်လိာ်သကိးပသး, ပမိၢ်ပပၢ်န့ၣ် ဖုဖုတဲအီၤန့ၣ်ဒီး ပှၤသ့လံာ်အီၣ်မ့ၢ် တသ့လံာ်အီၣ်မ့ၢ်, အခီပညီန့ၣ်ဒီး နသ့ဂ့ၤ နကဘၣ်ဟဲက့ၤကွၢ်ပှၤတသ့အမဲာ်န့ၣ်လီၤ. ပှၤတသ့ဂ့ၤ နကဘၣ်ကွၢ်ပှၤသ့အမဲာ်လီၤ. ခီဖျိအဝဲမ့ၢ်ဒၣ်တၢ်ဃူတၢ်ဖိးန့ၣ်လီၤ. မ့ၢ်မၤဝဲဒၣ်လၢပှၤသ့အီၣ်မ့ၢ် ပှၤတသ့ဘၣ်အီၣ်ထိဆၣ်ဒ်ဆိ ပှဲၤပြူ, ပှဲၤပြူဖးဃဲး, အဃိဒီးပမိၢ်ပပၢ်ဖံဖုသ့ၣ်အကတိၤတၢ်န့ၣ် ကတိၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးဒီးတၢ်သ့ၣ် တၢ်နူပၢၢ်နၢ်ဘှါအပူၤန့ၣ်လီၤ. အဃိဒီးတဲဒၣ်ပှၤလၢသ့လံာ်ဒီးမ့ၢ်အီၤ, တသ့လံာ်န့ၣ်အီၣ်မ့ၢ်, ပပှၤကညီဟီဒီးအဝဲ ဟံးန့ၢ်ဝဲခီဖျိတဘၣ်လီၤဒီး သုမ့ၢ်တအဲၣ်ဒိးအီၣ်ညၣ်အုၣ်ထံကိးမုၢ်နံၤ မၤလိတၢ်မ့ၢ်ဆူၣ်, တကပၤဒီးအဘၣ်မးန့ၣ်, ဒီးမၤတပှၢ်တၢၢ်လီၤသ့ဒီးဘၣ်တၢ်လီၤတအီၣ်လၢညၣ်အုၣ်ထံလီၤဒီး ပှၤလၢအီၣ်ညၣ်အုၣ်ထံလီၤဒီးတကွၢ်လၢၤဝဲအမဲာ်ဒီးဘၣ်. အဝဲန့ၣ် တကပၤလၢနီၢ်ကစၢ်တၢ်ဂဲၤလိာ်န့ၣ်မ့ၢ်အဘၣ်လီၤ. နာ်က့ဒီးပမ့ၢ်ဘၣ်ကွၢ်က့ၤန့ၣ်န့ၣ် တကပၤန့ၣ်ဒီးပှၤသးပှၢ်ဟီဒီးတတဲယၤလီၤ. သ့လံာ်အမ့ၢ်တသ့လံာ်အမ့ၢ် အခီပညီဒီးပှၤကူၣ်ဘၣ်ကူၣ်သ့မ့ၢ်ဂ့ၤ, ကဘၣ်မၤသကိးဒီးပှၤတကူၣ်ဘၣ်ကူၣ်သ့, ပှၤတကူၣ်ဘၣ်ကူၣ်သ့မ့ၢ်ဂ့ၤ, ဘၣ်မၤသကိးဒီးပှၤကူၣ်ဘၣ်ကူၣ်သ့, ဒီးပပာ်လုၢ်ပာ်ကဲလိာ်သးတဂၤလၢအလီၢ်. အဃိန့ၣ်ဒီး ယထံၣ်ဘၣ်လၢ အဝဲဒၣ် ပပှၤကညီဖိလၢအအိၣ်လၢဝဲဒၣ် Minnesota သ့ၣ်တဖၣ်ဒီး ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒီး တမ့ၢ်ထဲ Minnesota ဘၣ်. တၢ်လီၢ်ဒီးအဝဲကလဲၤဝဲဒၣ်ဆူညါလီၤ. ရဲၣ်ကျဲၤဝံၤလံ, ရဲၣ်ကျဲၤပာ်ဝဲဝံၤလံ, ဒီးကဘၣ်လဲၤဒ်လဲၣ် ကဘၣ်မၤဒ်လဲၣ် တၢ်ရဲၣ်တၢ်ကျဲၤအိၣ်ပာ်ခဲလၢာ်ခဲဆ့လံ. အဃိန့ၣ်ဒီး အမ့ၢ်တၢ်တခါလၢ ပဝဲကိးနီၢ်ဂၤဒဲး ပဘၣ်ပလီၢ်ပသးနၤဧၢ. အဃိဒီးပမ့ၢ်ကွၢ်လၢ အဝဲလၢ Homeland Security ဝဲဒၣ် ဖဲန့ၣ်ဒီးနကထံၣ်ဘၣ်ဝဲဒၣ် Department of Homeland Security ပှၤဖီၣ်ပှၤကညီဒီးအနီၣ်ဂံၢ်ထီၣ်ရုၢ်ရုၢ်လီၤ. ထီၣ်ရုၢ်ရုၢ်, ဒီး ခဲကဲဟီန့ၣ်န့ၣ် ယဆိကမိၣ်သးဒီး ပှၤလၢအဒူကတၢၢ်, ပှၤလၢအဘူးကတၢၢ်, ခဲခဲအံၤဒီး ပှၤလၢကဘၣ်ဂဲၤဆၢထၢၣ်ဒီးတြီဆၢတၢ်ဝဲတဲာ်တဲာ်ဒူဒူဒီး ခဲအံၤဒီးတန့ၢ်ဘၣ်. ဘၣ်မနုၤလဲၣ်, ပှၤသ့ၣ်တဖၣ်အိၣ်ဒီးတၢ်ကၠိတၢ်ကမီၤ အိၣ်ဒီးတၢ်ပာ်ထီၣ်ထီအဆၢကတီၢ်န့ၣ်လီၤ. အဃိဒီးပမ့ၢ်တဲဒၣ်ကစၢ်ယွၤတဂၤပာ်ထီၣ်ထီတၢ်န့ၣ်နီၤ တဘျီတခီၣ်ဒီး အဆိကမိၣ်ထဲပှၤပာ်ထီၣ်ထီပှၤဂ့ၤလီၤ. ဒ်သိးဖၤရိၤသ့ၣ်တဖၣ်န့ၣ် ကစၢ်ယွၤပာ်ထီၣ်ထီအီၤလီၤ. လၢကဘၣ်မၤတၢ်ကမၤလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. မတၤတဂၤလဲၤထီဒါတန့ၢ်ဘၣ်. နဘူၤခၣ်နံစၢ် အဘီမုၢ်လၢကဘၣ်ထီၣ်ဝဲန့ၣ်ဒီး တမ့ၢ်တၢ်ဂၤပာ်ထီၣ်ဘၣ်, ယွၤပာ်ထီၣ်ထီဒ်သိး ယွၤမ့ၢ်ပာ်ထီၣ်ထီပှၤအၢတဂၤဒ်သိးလၢ ပှၤအၢလၢအဂၤသ့ၣ်တဖၣ်န့ၣ် ကသ့သ့ၣ်ညါတၢ် ကသ့သ့ၣ်ပီၢ်ယၢ်လီၤအသး. အဝဲန့ၣ်န့ၣ် တၢ်လၢယွၤဒီးအဒိၣ်ဒီးမၤတၢ်ဒိၣ်အဃိဒီး ပတတဲလၢၤဘၣ်. မ့ၢ်သူၣ်ဂ့ၤသးကျိၤ ပကတဲလၢခံတဘဲလီၤ. အဃိဒီးပအဲၣ်ဒိးတဲန့ၣ် ပအဲၣ်ဒိးဟ့ၣ်ကူၣ်ဟ့ၣ်ဖးပပှၤကညီဘၣ်ဃးလၢနီၢ်ခိလိၤလိၤခီဖျိလၢ ပအိၣ်လၢပှၤထံပှၤကီၢ် တမ့ၢ်ပထံပကီၢ်ဘၣ်, ပှၤတအဲၣ်ပှၤနီတဂၤဘၣ်. ပတဘၣ်ဘါမိၢ်တဘၣ်ကိးမိၢ်ကိးပၢ်တဂ့ၤ, တမ့ၢ်ပမိၢ်ပပၢ်ဘၣ်. ဟံၣ်ဖးဝါန့ၣ်တမ့ၢ်ပမိၢ်ပပၢ်ဘၣ်. ဝဲပဟံၣ်န့ၣ်အိၣ်လၢကီၢ်သူလ့ၤန့ၣ် လၢသီသံၣ်ဒီခိၣ်န့ၣ် ပှၤကညီဟံၣ် သီသံၣ်ပှီၤဂီၤ ကစၢၢ်ဒိၣ်ကလိထီ တီနီၤ ပိာ်ပီလ့ အဝဲန့ၣ်ပကစၢၢ် ပဟီၣ်ခိၣ်ပဟံၣ်ဝါ လၢၢ်မုၢ် အဝဲန့ၣ်န့ၣ် ပလီၢ်န့ၣ် ပကျဲအိၣ်လၢန့ၣ် ဒီးပမ့ၢ်တဆိကမိၣ် ပတၢ်ဖံးတၢ်မၤအီၤဒီး ပကဟးအ့ၣ်လိာ်ပသးလၢပှၤဂၤကျါဒီး ပကပလီၢ်မၤလီၤ. အဃိဒီး ယနာ်သပှၢ်ကဒီး မုၢ်နံၤအဝဲတၢ်မၤအသးဝဲန့ၣ်ဒီး မ့ၢ်တၢ်တမၤအသးတခါလၢပပှၤကညီန့ၣ် ပဘၣ်မၤလိန့ၢ်တၢ်န့ၣ်လီၤ. ဘၣ်မနုၤလၢအမဲရကၤ ပထံၣ်ဘၣ်တၢ်လၢယိၤမ့ၢ်ဂ့ၤ ပယီၤမ့ၢ်ဂ့ၤန့ၣ်န့ၣ် နထံၣ်လၢကီၢ်ပယီၤန့ၣ်ဒီး အမၤဒၢၣ်တၢ် တဒါတၢ်ခးသံဘၣ်ဆၣ်ဒီးန့ၣ် ခးသံတဒါ ဒီးလၢယိၤကီၢ်ဒီးအိၣ်က့ၤ ပှၤ ဒၢးဒၣ်ခးသံနာ်က့ဒီး ပထံၣ်ဘၣ်လၢအါတက့ၢ်လၢ police မ့ၢ်ဧါ, ခီမီ ပယီၤ police ပမ့ၢ်ထံၣ်န့ၣ်ဒီးပပျံၤတၢ်, ပမ့ၢ်ထံၣ်ဝဲဒၣ် ယိၤ police န့ၣ်ဒီးပပျံၤတၢ်, ဘၣ်မနုၤပထံၣ်ဘၣ်လၢယိၤန့ၣ်ဒီး မ့မ့ၢ်လၢကမျၢၢ်ထံဖိကီၢ်ဖိဒူဖိသဝီဖိ, အကစၢ်ပှၤထံဖိကီၢ်ဖိဒူဖိသဝီဖိန့ၣ်ဒီး ပှၤတဂၤအံၤလၢကဖီၣ်ဝဲဒီးကမၤဒၢးဝဲကျၢၤသးန့ၣ်တအိၣ်ဘၣ်. ဘၣ်မနုၤအဝဲပအိၣ်လၢန့ၣ်ဟီန့ၣ်န့ၣ် ပတၢ်ခွဲးတၢ်ယာ်တအိၣ်လၢ ပကဘၣ်တဲဆၢပလံာ်တၢ်နီတမံၤဘၣ်. ပလံာ်မ့ၢ်တဲဒၣ် လီၤမၢ် စံၣ်လီၤဘျီဃီတဲနီတမံၤ ကနိးဒီဂၤလီၤ. ယအိၣ်ဒီးယတၢ်ခွဲးတၢ်ယာ်လၢယတဘၣ်စံးဆၢဘၣ်, ယအိၣ်ဒီး အတအိၣ်ဒီးနီတမံၤ, အဝဲလၢပှၤတဲထံၣ်ကီး နနၢ်လိၤ, နနၢ်လိၤလီၤဒီး အဝဲ ပှၤမၤနၢ်မုာ်မုာ်ဝဲန့ၣ်န့ၣ် လၢကီၢ်အမဲရကၤန့ၣ် အဝဲပှၤသိၣ်လိနၤနတၢ်ခွဲးတၢ်ယာ်, ပှၤမ့ၢ်သံကွၢ်နတဘၣ်တဲဆၢတၢ်ဘၣ်, ပှၤမ့ၢ်သံကွၢ်နတဘၣ်တဲဘၣ်, ဒီးလၢပဒိၣ်ပပှၢ် ပှၤမၤတၢ်ဖိတနီၤနီၤလၢအသ့ၣ်ညါတၢ်ဒီး အတၢ်ထံၣ်ဒ်သိးလၢ တၢ်သိၣ်တၢ်သီဒ်ကျါဒီး အဝဲ မ့ၢ်အနၢ်ပၢၢ်ဝဲ ဒီးတမၤဃုာ်နၤဘၣ်. ပှၤတနီၤနီၤဟဲလီၤထံၣ်ကီး ဟဲစိာ်ကဒီးတၢ်စိတၢ်ကမီၤ အဲၣ်ဒိးသူဘၣ်စၢၤလံဝဲကျါန့ၣ်ဒီး တလိၣ်နလဲၤတဲနီတမံၤ, နတဲ နရးဝဲမနုၤ ကမၤနၤကမၤနၤလီၤ ပှၤတဒူၣ်အံၤ, အတပျဲပူၤနၤဘၣ်. အဒိဒီးယိၤကီၢ်နာ်က့ နမ့ၢ်တဲထံကီၢ်တဘ့ၣ်တဘ့ၣ်ဒီး တၢ်လူၤဖီၣ်ဝဲဒၣ်ပှၤကညီကျါန့ၣ် အိၣ်လၢဟီၣ်ခိၣ်ကိးဘ့ၣ်ဒဲးလီၤ, တမ့ၢ်ထံကီၢ်အမဲရကၤဘၣ်. ပှၤလူၤဖီၣ်ပှၤကူပှၤကညီကျါန့ၣ် အိၣ်လၢထံကီၢ်ကိးဘ့ၣ်ဒဲးလီၤ. နာ်က့န့ၣ်ဒီး ပထံၣ်ဘၣ်န့ၣ် အါတက့ၢ်လၢပလံာ်, အါတက့ၢ်လၢ တပအိၣ်လၢယိၤကီၢ်လၢကီၢ်ပယီၤဟီဒီး ပတသ့ၣ်ညါဘၣ်, ကီၢ်သူလ့ၤဒီးအမဲရကၤန့ၣ် ဒ်သိးသိးလီၤ. လၢ KNU တၢ်ပၢအဆၢကတီၢ်န့ၣ် အပျၢ်လီၤသုးအဖီၣ်နၤလီၤ, အတမၢပလံာ်ဘၣ်. မ့ၢ်နပှၤန့ၣ် urgent အပျၢ်နီၢ်ကီၢ်လၢသုးနီၢ်ကီၢ်န့ၣ်, ပထံၣ်ဘၣ်လၢပှၤထံၣ်ဘၣ်ကီးဒီး police ဝဲဒၣ် အဝဲသ့ၣ်တဖၣ်န့ၣ် ခိၣ်တၢ်ဖီၣ်တၢ်လၢအဆၢတခါတခါလၢအလိၤ, အဃိန့ၣ်ဒီး အမဲရကၤခဲအံၤဒီးတမ့ၢ်လၢပလံာ်ဘၣ်, လၢညါပပှၤကညီဖိန့ၣ် ဟဲအခီၣ်ထံးအပျံၤပလံာ်ရၣ် police န့ၣ် ခဲခဲဘျီဒီး police တပျံၤလၢၤဝဲန့ၣ် နီၢ်ဂၤလၢ ပျံၤလၢ ICE လဲၤလဲၤလီၤ, မ့ၢ်တိၢ်ဒီး ယဲၢ်ကဲကိၣ်လိာ်ဝဲဒီး ပျံၤဝဲဂ့ၤကတၢၢ်ခဲခဲအံၤဒံး, အတပျံၤဝဲဒၣ် police လၢၤဘၣ်. မ့ၢ်န့ၣ် ပမ့ၢ်ကွၢ်အံၤလၢ နအိၣ်လၢယိၤကီၢ်ကီၢ်ပယီၤန့ၣ် အါတက့ၢ်လၢပပျံၤဝဲဒၣ် ပပျံၤဝဲဒၣ် police, ကီၢ်အမဲရကၤဟီဒီး ပတဘၣ်ပျံၤ police ဘၣ်, ပပျံၤဝဲဒၣ် လၢပကိးဝဲဒၣ်လၢ ICE တဖုအံၤ, အဝဲဒၣ် ICE တဖုအံၤဒီး လီၤပျံၤလီၤဖုး, အဝဲဒၣ်တၢ်မၤတၢ် အခီပညီပှၤတနီၤနီၤတုၤဒၣ်လဲာ်လၢ အခီပညီဒီး အတထီၣ်ဘၣ်ဝဲဒၣ် တၢ်မၤလိလီၤတံၢ်လီၤဆဲးဘၣ်, ဒီးအဝဲ အခီပညီန့ၣ်န့ၣ် အဲၣ်ဒိးတဲဝဲဒၣ်လၢ အတၢ်သ့ၣ်ညါနၢ်ပၢၢ်တထီၣ်ဘၣ်ဘၣ် အဃိဒီးမၤကြီလီၤပှၤဒူၣ်အံၤ, ဒီးတနီၤနီၤကဲသုးယံၤ, အသုးဟီဒီး တၢ်လၢပှၤသုးဖိတဂၤ ပှၤတသိၣ်လိလၢမၤမူတၢ်နီတဘျီ, သိၣ်လိလၢမၤသံတၢ်လီၤ. အဃိန့ၣ်ဒီး ပှၤကျါအံၤ နလဲၤတဲအီၤလၢနရၣ်အိၣ်တကဲန့ၣ် အဝဲမ့ၢ်သးကျးတံၢ်န့ၣ် ပှၤကျးတံၢ်လီၤ. အတသ့ၣ်ညါဘၣ် တရၣ်မတၤဘၣ်, မ့ၢ်တသိၣ်လိလၢ ဘၣ်မၤတၢ်လီၤဒီးပှၤတဒူၣ်န့ၣ်, အဃိန့ၣ်ဒီး ပထံၣ်ဘၣ်လၢ မုၢ်မဆါတနံၤညါအံၤ ပမ့ၢ်ကွၢ်အံၤလၢယိၤကီၢ်န့ၣ်ဒီး ပှၤကမျၢၢ်ဖိလၢအမ့ၢ်တစံးဘၣ်, အမ့ၢ်တထီဒါနီတမံၤ ပှၤတမၤဒၢးမၤလီၤကါကဆိဘၣ်. ဘၣ်မနုၤလဲၣ်, ဒီးပထံၣ်ဘၣ်လၢပပှၤကညီန့ၣ်န့ၣ် ဟဲဖဲအံၤ တၢ်လီၤဆီတခါန့ၣ်ဒီး မဟါလၢပှၤကညီမုၣ်လၢနထံၣ်ဘၣ်အီၤန့ၣ် နထံၣ်လီၤ. အဝဲတၢ်ဖီၣ်တတဲနီတမံၤဘၣ်, ခိၣ်နၢ်ဖိလိဒီးပထံၣ်လၢပလံၤန့ၣ်ဒီး လဲၤဃၣ်ဃၣ်ဝဲနာ်က့ဒီးအကူအကၤန့ၣ် ပလံၤမၤန့ၢ်အမိၢ်နီၤ ဒ်သိးလၢကဘှံးကဘၢ, အစမၤမိၢ်နီၤ ဘၣ်မနုၤလဲၣ်, အရၣ်ဝဲ တသ့ၣ်ညါဘၣ်, ဒီးအတသူၣ်ဂဲၤဖးကူတတဲနီတမံၤဘၣ်. ပမ့ၢ်တဲန့ၣ်ဒီး အခီပညီဒီး နထံၣ်ဘၣ်လၢအ case န့ၣ်အဂၢၢ်လီၤ. ပှၤအိၣ်ပှၤဒီးပှၤမူဒီးဆူန့ၣ်ဒီးဒ်လီၤ. နထံၣ်ဘၣ်လၢတနီၤနီၤဟီဒ် ပတဲလၢဟးထီၣ်လၢကါပူၤ တဲတၢ်သ့ၣ်ညါရၣ်, ပတဘၣ်ဟးထီၣ်ဘၣ်န့ၣ်သ့လီၤ. မ့ၢ်ဧါ, ပခွဲးအိၣ်လၢပဘၣ်အိၣ်ကါအိၣ် ပမ့ၢ်ကိးနာ်က့တဟးထီၣ်န့ၢ်ဘၣ်. လၢန့ၣ်ကျါတဲဒၣ် ပှၤဟ့ၣ်လီၤတၢ်စိတၢ်ကမီၤလၢလၢပှဲၤပှဲၤ ဒီးအသူဝဲဒၣ်တၢ်စိတၢ်ကမီၤကျါန့ၣ်တဒၣ် ဒ်သိးပတဲတ့ၢ်လံ ပှၤနါလံနါဖးပယၤဒီး နတဲလၢနရၣ်အိၣ်နာ်က့ တမ့ၢ်သ့ၣ်ညါဝဲ, တဒၣ်ပှၤကါလီၤပှီၢ်တၢ်လီၤပှီၢ်တလၢ် ပြူဒီး ဒီးပထံၣ်ဘၣ်လၢအကဲဝဲဒၣ်တၢ်ပျံၤတၢ်ဖုးဖးဒိၣ်တခါလၢပပှၤကညီဖိအဂီၢ်န့ၣ်လီၤ. ဒီးတၢ်သ့ၣ်တဖၣ်လၢပပှၤကညီအဂီၢ်ဒီး တမ့ၢ်တၢ်ကီတၢ်ခဲလၢာ်ဘၣ်. အဃိဒီးပပှၤကညီတဖၣ်န့ၣ် ကွၢ်ဆၢၣ်မဲာ်ဝဲသ့, ဝဲဒၣ် ပမ့ၢ်တဲလဲၤထံၣ်ဒီး ယိၤဒီးစုဃဲလီၤဟီဒူၣ်န့ၣ်, တတဲအါတဲဂီၢ်လၢယအိၣ်ဒီးယခွဲးယဒၣ် တတဲအနီတမံၤဘၣ်. အဃိဒီးပကွၢ်က့ၤလၢ မ့ၢ်မိၢ်ပၢ်ဖံဖုပဘၣ်ဟ့ၣ်သ့ၣ်ညါလိာ်သး လၢပအိၣ်ဒီးပခွဲးပယာ်, နာ်က့န့ၣ်ဒီး ယတဲသုတီတီလိၤလိၤလီၤ. ပတၢ်ခွဲးတၢ်ယာ်ကျါန့ၣ် မ့ၢ်ဒၣ်ပှၤလၢဒိၣ်စိဒိၣ်ကမီၤသ့ၣ်တဖၣ်ဟ့ၣ်ပှၤန့ၣ်လီၤ. ပတမ့ၢ်ပှၤဂၤနီတမံၤတၢ်နီတမံၤဘၣ်. ပှၤဒိၣ်စိဒိၣ်ကမီၤမ့ၢ်ဟံးထီၣ်ဝဲဘျီန့ၣ်ဒီး ပတၢ်ခွဲးတၢ်ယာ်လီၤမၢ်လၢာ်ကၠီလီၤ. အဝဲန့ၣ်ယတဲထီဘိန့ၣ်လီၤ. ယၤခဲယမ့ၢ်ဒိးစိဒိးကမီၤတထံၣ်မး မ့ၢ်ဆူန့ၣ်ဒ်ဝါ ဟံၣ်ဖးဝါန့ၣ် ယဝါလီၤ ယပၢထံၣ် ယဆီတလဲခဲလၢာ် ကဆ့ပရၤမတၤသီၣ်ဘူးဝဲလဲၣ်, ခီဖျိယိၤတဆူၣ်ဘၣ်အဃိန့ၣ်ဒီး ယမၤတဘၣ်ဘၣ်. အဃိန့ၣ်ဒီး ပအဲၣ်ဒိးတဲန့ၣ်ဒီး ပှၤလၢအိၣ်ဒီးတၢ်စိတၢ်ကမီၤဒီးတၢ်ခွဲးတၢ်ယာ်န့ၣ် တဒ်သိးဘၣ်. တၢ်ခွဲးတၢ်ယာ်န့ၣ်မ့ၢ်ဒၣ်ပှၤဟံၣ်နၤန့ၣ်လီၤ. တၢ်စိတၢ်ကမီၤတခါန့ၣ် အဝဲဟဲလီၤလၢထးအထံၣ်ဂီၢ် ဟဲလၢတၢ်ပာ်ထီၣ်ထီ, ဟဲဒၣ်လၢအဘီအမုၢ်တကၠိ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 တဆၢကတီၢ် ပဘၣ်သ့ၣ်ညါယါန့ၣ်. အဃိန့ၣ်ဒီး ထံကီၢ်န့ၣ်ဒီး အဝဲဘၣ်ဃးဒီးဘီမုၢ် တၢ်ပၢတၢ်ပြး, အဝဲန့ၣ်အဃိန့ၣ်ဒီး ပမ့ၢ်အိၣ်ဒီးပထံပကီၢ်ဒီး ပဆိကမိၣ်သး ကီၢ်သူလ့ၤဒီး ပလဲၤခီဖျိဘၣ်တၢ်အါ ပလဲၤခီဖျိဘၣ်တၢ်လၢကီၢ်ပယီၤပူၤ တၢ်ကီတၢ်ခဲ တၢ်နးတၢ်ဖှီၣ်ဒီး ပထံၣ်ဘၣ်ဘျဲလံ, ပလဲၤခီဖျိဘၣ်တၢ်ကီတၢ်ခဲလၢကီၢ်ကၠီၣ်တဲၣ် ပထံၣ်ဘၣ်ဘျဲလံ, ထံကီၢ်လၢအဒိၣ်ကတၢၢ် ပလဲၤခီဖျိဘၣ်တၢ်ကီတၢ်ခဲ ပသ့ၣ်ညါလံအဃိဒီး ပမ့ၢ်က့ၤသကိးလၢကီၢ်သူလ့ၤအပူၤန့ၣ်ဒီး တၢ်ဂ့ၤတၢ်တဂ့ၤဘၣ်န့ၣ်ဒီး ပထံၣ်ပမၤလိဘၣ် ယဆိကမိၣ်သးလၢာ်လီၤ. အဃိဒီးယဆိကမိၣ်သး ပပှၤကညီဝဲအဆၢကတီၢ်ဘၣ်ဆဲဃဲၤ ဖုအခိၣ်မၤတၢ်ဝဲဒီး ဒ်သိးလၢပှၤကညီဖိန့ၣ်ဒီး ကဆိကမိၣ်က့ၤအထံအကီၢ်, ဒီးကဘၣ်က့ၤသူၣ်ထီၣ်က့ၤအထံအကီၢ်, ဒီးသုတမၤတၢ်ဒ်သိးပှၤမၤဖဲတဂ့ၤအဂီၢ်န့ၣ်ဒီး ယဆိကမိၣ်ပှၤကညီဖိန့ၣ်က့ ပဘၣ်ဆိကမိၣ်က့ၤ, နၤလၢအဂ့ၤ နၤလၢအဂ့ၤ, ကၠီဆံး, နမ့ၢ်က့ၤကိးလၢကၠီဒိၣ်ဒီး နၤလၢကမ့ၢ်ဒၣ် ဒ့ဆံလီၤ. နၤလၢအဂ့ၤ အဝဲဒၣ်ပတဲသကိးပှၤကညီဖိ, အဃိဒီးပကဆိကမိၣ်သကိးဂ့ၤ ဒ်သိးယတဲတ့ၢ်လီၤ တလိၣ်အိၣ်ဃူအိၣ်ဖိး ထဲတလါခံလါဘၣ် ထဲတမံၤနံၤန့ၣ်ဘၣ်လီၤ. ပှၤကညီဖိခိၣ်နၢ်တၢ်ကရၢကရိခဲလၢာ်ခဲဆ့န့ၣ် အိၣ်ဃူအိၣ်ဖိးထဲတမံၤနံၤဒီး သုကထံၣ်ဘၣ်က့ၤ တၢ်မ့ၢ်တၢ်တီမိၢ်လံၤမိၢ်ပှၢ် ထူးဒိၣ်ယွၤဒိၣ်ကစူၤကစၢ်န့ၣ်ဒီး ဘိလိဃာ်လိဘၣ်ဘၣ်လီၤ. အဝဲန့ၣ် ပတဲသကိးတၢ်လီၤ. တဟါညါဒ်မ့ၢ်ဒၣ်ပတဲသကိးတၢ်အဃိန့ၣ်ဒီး ပှၤလၢ comment မ့ၢ်အိၣ်န့ၣ် အဝဲဒၣ်ဟဲ comment လီၤသ့လီၤ. ဘၣ်မနုၤလဲၣ်န့ၣ်န့ၣ် ပတနီၤသံကွၢ်ဝဲဒၣ် Arsenal ဟဲအိၣ်ထီၣ်ဖဲ 2026 လီၤနီၤ. Arsenal တဟဲအိၣ်ထီၣ်ဖဲ 2026 ဘၣ်. အိၣ်ပာ်ဝဲဒၣ်ဘၣ်တၢ်ဒုးအိၣ်ထီၣ်လၢ 2003, အဝဲန့ၣ်လၢ ဟံၣ်ဖးဝါန့ၣ်လီၤ. အဃိဒီးယတဲတၢ်စိတၢ်တကျါန့ၣ် ဟဲလၢဟံၣ်ဖးဝါန့ၣ်လီၤ. အတဟဲလၢဟံၣ်ဖးသူ ဟံၣ်ဖးဘီ ဟံၣ်ဖးဂၤဘၣ်. အဃိဒီးပဘၣ်သ့ၣ်ညါ သ့ၣ်ညါလီၤတံၢ်လီၤဆဲး တၢ်ခဲလၢာ်န့ၣ်ဒီး ဘၣ်ဃးဒီးတၢ်ဖးဝါဝဲန့ၣ်န့ၣ် ကနၣ်ဝဲတၢ်ဖးဝါန့ၣ်က့ မုၢ်တနံၤဒီး အကလီၤပှီၢ်က့ၤဧါ ဆိအတဂၢၢ်တကျၢၤဘၣ်. အဃိန့ၣ်ဒီး တၢ်မ့ၢ်ဂၢၢ်မ့ၢ်ကျၢၤန့ၣ်မ့ၢ်ပကစၢ်တၢ်လီၤ. ပှၤဂၤတၢ်ဒီးအတဂၢၢ်တကျၢၤနီတခါဘၣ်. အဃိန့ၣ်န့ၣ် ကျဲအိၣ်တဘိလီၤ ပာ်ဖှိၣ်လီၤလိာ်သးလီၤ ဘၣ်တဲလီၤ အိၣ်ဃူအိၣ်ဖိး သူၣ်ထီၣ်က့ၤပကီၢ်သူလ့ၤန့ၣ်လီၤ. ထံကီၢ်ဝဲဒီး ယဲဒ်ယအိၣ်တမုာ်ဘၣ်. လၢယကပာ်လီၤသး ယကသံဖဲ ယသွၣ်ခိၣ်ဖဲန့ၣ် ယတမံမီၢ်နီတဘျီဘၣ်. အမုာ်ဧါ တမုာ်ဧါဒီး ကၠိကိးဖဲတုၤလၢယသံလီၤန့ၣ် ယတပာ်လီၤသးဘၣ်. နာ်က့ဒီးတၢ်မ့ၢ်တသ့မ့ၢ်ဘၣ် မ့ၢ်ဘၣ်အိၣ် နၢ်အိၣ်ဖှီၣ်တုၤလၢသံလီၤန့ၣ် အခါပမၤတဘၣ်ဘၣ်. နာ်က့လၢမ့ၢ်တၢ်ပာ်လီၤသးန့ၣ် အတအိၣ်ဘၣ်. ဘၣ်မနုၤလဲၣ် ပမိၢ်ပၢ်တဲဘၣ်ဒီး ပတြၢၤပှၤထံတဂ့ၤ ပတြၢၤပှၤကီၢ်တဂ့ၤ တုၤလၢကီၢ်တဘ့ၣ်နအိၣ်န့ၣ်ဒီး နဘၣ်ပတြၢၤလီၤ. နတပတြၢၤဘၣ်န့ၣ် နမ့ၢ်ပှၤပူထီၣ်လီတၢ်ဖိလီၤ. ကီၢ်ဘ့ၣ်န့ၣ်အိၣ်ဒီးန့ၣ်ဒီး ပှၤထံန့ၣ်နဘၣ်ပတြၢၤလီၤ နပတြၢၤန့ၣ် နကဲပှၤပူထီၣ်လီတၢ်ဖိလီၤ. အတဂ့ၤလၢနဂီၢ်ဘၣ်. အဃိန့ၣ်ဒီး ယတအဲၣ်ဒိးဟးပတြၢၤပှၤထံပှၤကီၢ်ဘၣ်ယၤန့ၣ် အဃိဒီးယအိၣ်တမုာ်ဘၣ်. နအိၣ်လၢပှၤထံပှၤကီၢ် နပတြၢၤတခီပၤဂ့ၤလၢနကစၢ်ကီၢ်လၢန့ၣ်ဒီး အကဲသးထီဒါဝဲဒၣ် တၢ်မ့ၢ်တၢ်တီယဲၢ်တကပၤန့ၣ် အဃိန့ၣ်ဒီး ယတအဲၣ်ဒိးမၤယဲန့ၣ်ဘၣ်, တမုာ်ဘၣ်ယၤဘၣ်. အဃိန့ၣ်ဒီး အဲၣ်ဒိးပတြၢၤလၢကစၢ်ထံကစၢ်ကီၢ် အဲၣ်ဒိးကတီၤထီၣ်က့ၤလၢကီၢ်သူလ့ၤ, ပှၤသူၣ်ထီၣ်ပကီၢ်သူလ့ၤ ပှၤသူၣ်အီၣ်မ့ၤန့ၣ်ပအီၣ်မ့ၤလီၤ, ပှၤသူၣ်မၤသ့န့ၣ်ပမၤသ့လီၤ. အဃိန့ၣ်ဒီး ပှၤကညီဖိဒီး ယဆိကမိၣ်သးမ့ၢ်ဆိကမိၣ်တၢ်ဂ့ၢ်ဝဲဒီး အဘၣ်စံးဘျုးတၢ်လၢဟဲကဲထီၣ်သးယဲၢ်, ဘၣ်မနုၤလဲၣ်, ပအိၣ်လၢပှၤထံဂၤကီၢ် ပမ့ၢ်ပှၤတၢ်ခွဲးတၢ်ယာ်အါဘျီန့ၣ် ပသးပ့ၤနီၣ်က့ၤဝဲတၢ်လၢပဟဲသ့ၣ်တဖၣ်, ဒီးပတနီၣ်သူၣ်ထီၣ်က့ၤတၢ်လၢပဟဲအခီၣ်ထံးခီၣ်ဘိလၢၤဘၣ်. အဃိန့ၣ်ဒီး အဝဲအံၤပကဘၣ်ပာ်သူၣ်ပာ်သး တၢ်ခဲလၢာ်မၤသးလၢတၢ်ဂ့ၤဂီၢ်လီၤ. ယဲဒ်ယထံၣ်ယါန့ၣ်လီၤ. အဃိထီဘိယတဲလီၤ တၢ်ပျံၤယပျံၤဘျဲလံ, တၢ်လၢအကဟဲဒီး အဝဲကကတဲာ်ကတီၤသးလၢယကကွၢ်ဆၢၣ်မဲာ်လံ, လၢပှဲၤလံ, ကွၢ်လၢကဟဲန့ၣ်, တၢ်ဘၣ်မနုၤလဲၣ် နကထီဒါနထီဒါတသ့နီတခါ, တၢ်နကဲဖိၣ်ဃဲကီၢ်ချၢ, မ့ၢ်ကဲစီၤပၤ ဒီးအဝဲကလဲၤတမံၤကဲဖိၣ်ဃဲကီၢ်ချၢအဃိန့ၣ်ဒီး ထီဒါတသ့နီတခါဘၣ်. ဖဲလၢအကဟဲန့ၣ်ဒီး အိၣ်ကတဲာ်ကတီၤသး ဒီးဘၣ်ကွၢ်ဆၢၣ်မဲာ်, အဝဲန့ၣ် ပှဲၤဒီးတၢ်ကူၣ်သ့တၢ်သ့ၣ်ညါလီၤ. အဃိဒီး အဲၣ်ဒိးဟ့ၣ်ဂံၢ်ဘါလိာ်သးဒ်န့ၣ်လီၤ. ကီၢ်ဝဲတမ့ၢ်ကီၢ် ပှၤဝါဖံးဖိန့ၣ်တအဲၣ်ပှၤဘၣ် ပတဲသု, ဖဲလဲၣ်တဖုလဲၣ်တအဲၣ်ပှၤနီတဂၤဘၣ်. အိၣ်လၢ Democratic Party အတအဲၣ်ပှၤဘၣ်, အိၣ်လၢ Republican Party အတအဲၣ်ပှၤဘၣ်, အတအဲၣ်ပှၤနီတဂၤဘၣ်. အမ့ၢ်အဲၣ်ပှၤန့ၣ်လီၤဆီလီၤ. ဆိကမိၣ်လၢမဟါလၢပှၤခးသံပဒ့ဖိလၢ Utica တဂၤန့ၣ်န့ၣ်, ဆိကမိၣ်ယသးတမုာ်နီတဘၣ်နၤ ပထံၣ်ပှၤမၤဝဲ GoFund နာ်က့ဒီး အိ ပှၤကညီဖိဒီးပှၤမၤစၢၤန့ၣ် လၢခံဘၣ်သၢဘၣ်, ပှၤမၤသံပတၢ်ပျီပျီရှဲရှဲလီၤ ပှၤခးသံ, ပတဲလၢ accident ဒီးဝံၤ နလဲၤငါနလီယၢ်ဒီး ဘၣ်ပှၤတၢ်ဖးဝါတၢ်, နလဲၤငါပီၢ်ရီဒီးဘၣ်တၢ်ဖးဝါတၢ်, နလဲၤငါစံၣ်ညီၣ်ကွီၢ်ဒီးဘၣ်တၢ်ဖးဝါတၢ်, တမ့ၢ်ပတၢ်နီတခါဘၣ်အဃိန့ၣ်ဒီး ကဲတၢ်လီၤသးဖးတမုာ်ညါ, အလီၤသးအုးတမုာ်လီၤအ့ကၠိအ့န့ၣ်က့ၤ, နကွၢ်သံအဝဲန့ၣ်န့ၣ် ပပှၤဖိသၣ်န့ၣ် အတထီဒါနီတမံၤဘၣ်, မ့ၢ်တဲလၢပလ့ၤဒီးစံၣ်ပလ့ၤဝံၤလံဒီး, စံၣ်ဖးယံာ်လံဒီးပျံၤပလ့ၤ, မ့ၢ်ဧါ နကဲဝဲသ့ၣ်တဲပူၤတဲဖျဲးသ့ၣ် မ့မ့ၢ်လၢတၢ်မုၢ်ပှၢ်မဟါလၢ တၢ်မုၢ်ပှၢ်လၢအအိၣ်လၢကျဲမုၢ်ကပူၤန့ၣ်ဒီး အမ့ၢ်တလဲၤဘျီကါန့ၣ် လၢမီတ့ၢ်ဃီကါလၢကျဲမုၢ်ခိၣ်မ့ၢ်ဘၣ်သ့ၣ် အတသံဘၣ်. ပမ့ၢ်တဲန့ၣ်မး တမ့ၢ်လၢ အဝဲပထိၣ်သတြီၤတၢ်တဂၤန့ၣ် လၢပပှၤကညီန့ၣ်လီၤ. တမ့ၢ်လၢ ပထီဒါတၢ်တဂၤန့ၣ်သံနၤကမၣ်တမ့ၢ် လၢတၢ်တဂၤန့ၣ်သံန့ၣ် ဝဲပပှၤကညီဟးဒိးစဲးဘ့ၣ်ဒၣ်စ့ၢ်ကျဲမုၢ်ခိၣ်လီၤ ပှၤလူၤခးသံတုၤဒဲးခီၣ်ထံး အနဂၤန့ၣ်အိၣ်လၢကျဲမုၢ်ခိၣ်ဒီး ကနီတဲာ်ဘၣ်မ့ၢ်ကဘၣ်ဒံး ပလ့ၤဒံးတသ့ၣ်ညါဘၣ်, ကဘၣ်ဒံးအါစဒံးတသ့ၣ်ညါဘၣ်. ပှၤခးသံအီၤ နာ်သက့န့ၣ်ဒီး အဝဲသ့ၣ်ပှၤအဲၣ်လိာ်သးနၤဧၢ, ယကွၢ်လီၤ fundraiser ဂၤဘျီဒီး ယဖုးဘၣ်သးဒီး, ယဆိကမိၣ်သး ပှၤထံပှၤကီၢ်ဒီး ပပှၤကလုာ်ဒ်ပှၤအဲၣ်လီၤ, ပပှၤကလုာ်ဒ်ပှၤတအဲၣ်ဘၣ်. အဃိဒီးဝဲပပှၤကညီဖိန့ၣ် ပအိၣ်ဖဲဘျီန့ၣ်ဒီး ပအိၣ်လၢပှၤကျါခံကပၤလၢာ်, တၢ်ပဟးဘါထီၣ်ပှၤထံပှၤကီၢ် ပပတြၢၤပှၤထံပှၤကီၢ်လီၤန့ၣ်ဒီး ကဒဲကဒဲပကဘၣ်အ့ၣ်လိာ်သး တဲအါတဲဂီၢ်လိာ်က့ၤပသး လၢန့ၣ်တဖုဟ့ၣ်တၢ်ခွဲးတၢ်ယာ်တမံၤ လၢန့ၣ်တဖုဟ့ၣ်တၢ်ခွဲးတၢ်ယာ်တမံၤ, အန့ၣ်ဘျီန့ၣ် ယၤယကဲးလၢလၢဘျီန့ၣ် ပှၤကညီကဒဲအ့ၣ်လိာ်က့ၤသး အမ့ၢ်ကွၢ်တမ့ၢ်ပမိၢ်ပပၢ်နီတပၢ်နီတဂၤဘၣ်, အတမ့ၢ်ပမိၢ်ပပၢ်နီတဂၤဘၣ်. အဃိန့ၣ်ဒီး တၢ်ဝဲခါအံၤ ကြၢးလၢပဘၣ်ပာ်သူၣ်ပာ်သး ကီၢ်သူလ့ၤ freedom, amen, amen, praise the Lord. ကီၢ်သူလ့ၤကဘၣ်မ့ၢ် freedom လီၤ. ကီၢ်သူလ့ၤဒ်ကဘၣ်သဘျ့ အဝဲန့ၣ်ဒ် ပဟဲအိၣ်လၢထံဒိၣ်ကီၢ်လဲၢ်ဒ် ပမ့ၢ်တအၢၣ်လီၤပပှၤကလုာ် ပမ့ၢ်တမၤသဘျ့ဒၣ်က့ၤပပှၤကလုာ်ဘၣ်န့ၣ်ဒ် ယဆိကမိၣ်သး ပကဲပှၤဖးနးတဖုညါ ဒီးပဟဲအိၣ်လၢပှၤထံပှၤကီၢ် ပမ့ၢ်တအိးထီၣ်ကီၢ်သူလ့ၤ ပမ့ၢ်တကတိၤကီၢ်သူလ့ၤထံသဘျ့ကီၢ်သဘျ့အဂ့ၢ်နီတထံၣ်ဘၣ်ဒီး ပှၤလၢအပျုၢ်ကတၢၢ်လၢဟီၣ်ခိၣ်ချၢဒီး ယပာ်ပှၤတဂၤန့ၣ်လီၤ ပှၤတဖုန့ၣ်လီၤ. အကမၤကဘၣ်ဟီဒီး အဝဲန့ၣ်ယတတဲဘၣ်, ယဲဒၣ်ယဆၢတဲာ်သးယါန့ၣ်လီၤ. တၢ်ဟဲဆှၢပှၤလၢထံဒိၣ်ကီၢ်လဲၢ်လံ ပပှၤကလုာ်အိၣ်ဒီးထံကီၢ်ဘၣ်တူၢ်တၢ်နးတၢ်ဖှီၣ် အီၣ်တကၢအီတလၢအနံၣ်တုၤနံၣ်လါတုၤနံၣ် ပဟဲအိၣ်တုၤလၢပှၤထံပှၤကီၢ် ထံသဘျ့ကီၢ်သဘျ့ကီၢ်သူလ့ၤအဂ့ၢ်တထံၣ်မး ပတတဲဘၣ်ဒီး ပှၤလၢအဲၣ်ဘၢပှၤကလုာ်ဒီးကမ့ၢ်ပှၤတဂၤန့ၣ်လီၤ. အဃိဒီး တဘျီတခီၣ်န့ၣ်ဒီး လံာ်စီဆှံန့ၣ်တဲဝဲက့ၤ တဲကစၢ်တဲပှၤအံၣ်စရ့လးန့ၣ် တၢ်အဲၣ်ဘၢသးန့ၣ် ဒ်န့ၣ်မ့ၢ် အဃိဒီးဝဲပပှၤကညီနာ်က့န့ၣ်ဒီး ပမိၢ်ပၢ်ဖံဖုဘၣ်စံၣ်လၢသ့ၣ်ခီၣ်ထံးဘၣ်အီၣ်တလၢ တမံဘၣ်တဂဲၤဘၣ် နာ်က့ပဟဲတုၤလၢထံဒိၣ်ကီၢ်လဲၢ်တၢ်သဘျ့လံန့ၣ်ဒီး ပကမၤဖဲ Democratic Party, Republican Party ဖဲန့ၣ်ဒီးယုၢ်ဒီး ဝံသးစူၤမၤယါန့ၣ်တဂ့ၤ, မၤယါန့ၣ်တဂ့ၤ, တၢ်ဝဲန့ၣ်တမ့ၢ်ပတၢ်မၤဘၣ်, ပတၢ်မၤဒီး ကီၢ်သူလ့ၤကဘၣ်သဘျ့ထီၣ်က့ၤဝဲ Federation 1 million, Federation 1 million သ့ၣ် brother, Federation 1 million ကးဝဲလဲၣ်, ကွၢ်မးတဘူၣ်ဘၣ်. တၢ်သံကွၢ်မ့မ့ၢ်ဧါ, တၢ်သံကွၢ်, တၢ်သံကွၢ်, ဘၣ်ဃးလၢ ask ဘၣ်ဃးလၢဖးယံာ်ကဲန့ၣ်န့ၣ်, ဘၣ်ဃးလၢဖးယံာ်ကဲ ဖးယံာ်ကဲ, ဖးယံာ်ကဲ, ဖးယံာ်ကဲတၢ်ဂ့ၢ်, ဖးယံာ်ကဲတၢ်ဂ့ၢ် အိၣ်မံၤဒံးဧါ, မ့ၢ်တအိၣ်ဘၣ်ဒီး အဝဲဒၣ် ပှၤမၤပတံၤ donation ပတံၤတၢ်တဂၤန့ၣ် ပသ့ၣ်ညါ တၢ်စှၤဘၣ် န့ၣ်ပှဲၤဘျီဒီး အီၣ်လၢာ်နီတဘျီလၢၤဝဲလဲၣ်, အဖိလံၤအီၣ်လၢာ်နီတဘျီလၢၤဝဲလဲၣ်. ပကဘၣ်ထံၣ်လိာ်သးလၢကီၢ်သူလ့ၤလီၤ, ပကဘၣ်ထံၣ်လိာ်က့ၤသးလၢကီၢ်သူလ့ၤ, ကျဲအဂၤဒ်ဒိၣ်နီတဘိဘၣ်, ကျဲဝဲန့ၣ်လီၤ. သ့ၣ်နီၣ်က့ၤပမိၢ်ပၢ်ဖံဖု လၢဘၣ်တူၢ်တၢ်နးတၢ်ဖှီၣ်, ဒီးကးထီၣ်တဲကီၢ်သူလ့ၤထံသဘျ့ကီၢ်သဘျ့အဂ့ၢ်, ဒီးပကက့ၤဖဲန့ၣ်လီၤ, ပကထံၣ်လိာ်သးဖဲန့ၣ်လီၤ. အဝဲန့ၣ်ဘၣ်, နလဲၤငါ lawyer န့ၣ် ဘၣ်ပှၤကညီတၢ်, နလဲၤငါပီၢ်ရီဒီးဘၣ်ပှၤကညီတၢ်, နလဲၤငါ judge ဒီးဘၣ်ပှၤကညီတၢ်, နလဲၤငါစံၣ်ညီၣ်ကွီၢ်ဒီးဘၣ်ပှၤကညီတၢ်လီၤ. နဖဲန့ၣ်ဘျီဒီးလၢပှဲၤလီၤ. အဃိန့ၣ်န့ၣ် အဝဲတၢ်ခါအံၤ ကြၢးလၢပှၤကညီကဘၣ်ဆိကမိၣ်ဝဲအါဂီၢ်ဂီၢ်န့ၣ်လီၤ. ဟ့ၣ်ဂံၢ်ဘါလိာ်က့ၤသကိးပသး, ကီၢ်ဝဲတမ့ၢ်ပကီၢ်ဘၣ်, ဟံၣ်ဝါန့ၣ်တမ့ၢ်ပတၢ်ဘၣ်, အလီၢ်တအိၣ်လၢပဘၣ် ပမိၢ်ပၢ်ဖံဖု ပတဘၣ်ပတြၢၤပှၤထံဘၣ်, ပတဘၣ်ပတြၢၤပှၤကီၢ်ဘၣ်, ဒုးသ့ၣ်နီၣ်လိာ်သကိးပသး. အဃိဒီးပမ့ၢ်အိၣ်ဖဲလၢပဘၣ်ပတြၢၤပှၤထံ ပဘၣ်ပတြၢၤပှၤကီၢ်လီၤ. တၢ်ဝဲဒၣ်ပမိၢ်ပၢ်ဖံဖုတအဲၣ်ဒိးဝဲကန့ၣ်ဘၣ်. ဖဲပအိၣ်တကၠိတလီၢ် ယူးယီၣ်ပာ်ကဲတၢ်သိၣ်တၢ်သီ, မူထွဲမၤထွဲတၢ်သိၣ်တၢ်သီ, ယူးယီၣ်ပာ်ကဲဒီးကတဲာ်ကတီၤသး ဒ်သိးပကထံၣ်လိာ်က့ၤသးလၢကီၢ်သူလ့ၤ, အန့ၣ်မ့ၢ်တၢ်လၢပအဲၣ်ဒိးတဲတဟါညါအံၤလီၤမး. ဆၢဂ့ၤဆၢဝါလိာ်က့ၤသကိးပသး ပှၤကီၢ်ဒီးဖိကိးနီၢ်ဂၤဒဲး လၢလီၢ်ယံၤလီၢ်ဘူး, ပအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ဒီးပကတဲကီၢ်သူလ့ၤထံသဘျ့ကီၢ်သဘျ့အဂ့ၢ်, မ့မ့ၢ် no question မ့ၢ်တၢ်သံကွၢ်မ့ၢ်တအိၣ်ဘၣ်ဒီး အဝဲကစၢ်ဆိၣ်ဂ့ၤနၤစ့ၢ်ကီး, တၢ်သံကွၢ်မ့ၢ်တအိၣ်လၢၤဘၣ်ဒီး ပကထံၣ်လိာ်က့ၤသးလၢကီၢ်သူလ့ၤ, တၢ်သဘျ့နီၢ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်အဲၣ်တၢ်ကွံတၢ်နးတၢ်မုၢ်လၢ်တမံၤဃီန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.